Welcome to Saw Karen Storybook. ကဲ, ကဲ, ဂီၤနံၤဟါနၤလၢအဂ့ၤကိးဂၤဒဲး, နီၢ်ဒံသ့ၣ်ဖိသ့ၣ်ဖိသ့ၣ်လံၤသ့ၣ်, လံၤသ့ၣ်ပှီၤသ့ၣ်, ဒီးဒီပုၢ်ဒီဝဲၢ်ပှၤကနၣ်တၢ်ဖိကိးဒံကိးဂၤဒဲးသ့ၣ်, တကတီၢ်အံၤန့ၣ် ပဟဲက့ၤတိၢ်နီၣ်လီၤကဒီးပသးသီတဘျီကဒီးလံ, ဒီး Saw Karen Storybook န့ၣ်, ဒီးယဟဲက့ၤတကတီၢ်အံၤန့ၣ် ယကတဲပၠးန့ၢ်ကဒီးသုဘၣ်ဃးလၢ မိၤဆိဖးဒိၣ် ဖုဖးအီၤလၢ နၢ်ဂ့ၢ်အကျိၤ အတၢ်လဲၤကျဲ အကူာ်န့ၣ်နွံကူာ်တကူာ်, အဃိန့ၣ်ဒီးမ့ၢ်ဘၣ်ဃးလၢတၢ်ကူာ်နွံကူာ်တကူာ်အံၤန့ၣ် ကမၤဝဲသးဒ်လဲၣ်, ပတမၤယံာ်မၤနီၢ်ပသးလၢၤဘၣ်. တၢ်ပိာ်တၢ်တဲ တၢ်ဂ့ၢ်တၢ်ကျိၤလီၤတိၢ်လီၤဆီလၢအဂုၤအဂၤမ့ၢ်အိၣ်ဒီး ပကတဲအီၤလၢပူဖိမဲာ်ကတၢၢ်မး, ဒီးပကလဲၤလၢတၢ်တဲန့ၣ်လီၤ. ပှၤနၢ်တဘျီန့ၣ် နတၢ်တဲဝဲဖးအီၤလၢာ်န့ၣ် နီၢ်ဒၣ်ဖါတံၢ်တဝီသးပှၢ်တဂၤန့ၣ် ဟဲက့ၤအိၣ်ဝဲလၢတဝီအသီန့ၣ် နပှၤဒူဖိပှၤတဝီဖိန့ၣ် ပှၤဟံၣ်ခိၣ်န့ၣ်ကိးဖျၢၣ်ဒဲးဃၣ်ဃၣ်န့ၣ် အါလၢပှၤအဲၣ်ဘၣ်ကွံဘၣ်သုသ့ၣ်လီၤ. နဘၣ်မနုၤအဃိလဲၣ်, နတဝီတဖျၢၣ်န့ၣ် ဃူဂ့ၤမးတၢ်တဲဝဲ, ဒီးတဝီတဖျၢၣ်န့ၣ် အါလၢပှၤဃူလိာ်သး ပှၤအဲၣ်လီၤကွံလိာ်သးလီၤ. ဒ်သိးလၢတၢ်ကပိာ်အါတဲအါလိာ်သး, တၢ်ကကွၢ်ဆါမဲာ်ဆါသံလိာ်သးဒ်တအိၣ်ဘၣ်. အဃိဒီးတၢ်တဲဝဲပၢ် ပှၤဒူဖိပှၤတဝီဖိန့ၣ် ပၢ်ပှၤဟ့ၣ်ဒုးအီၣ်ဒုးအီဟုဘ့ၣ်ဟုသးန့ၣ် နလၢအီၣ်ဝဲလၢအဘျဲအီၣ်မံဝဲလၢအဘျဲမံက့ၤလီၤ. ပှၤဟဲက့ၤအိၣ်ဝဲတၢ်န့ၣ် နအနံၤအသီအနွံအတဘျီန့ၣ်ဘၣ်တနံၤန့ၣ် ဖးအီၤလၢာ်န့ၣ် အဝဲတဲဝဲဒၣ်ဖါတံၢ်တဝီသးပှၢ်နၤဧၢ, နဝဲတဲဝဲဒၣ်ပှၤဖါတံၢ်တဝီသးပှၢ်ဧၢ, တမံၤဂ့ၤတမံၤဂ့ၤ နီၢ်အဃိန့ၣ်ဒုး နယဟဲက့ၤအိၣ်လၢဒူသီတဝီသီဒုး တမ့ၢ်လၢယကပာ်လီၤက့ၤယတၢ်ဖံးတၢ်မၤဘၣ်ဃးလၢမိၤဆိတကပၤဘၣ်. ယဲဒၣ်န့ၣ် ဖါတံၢ်, တၢ်မုာ်ဘၣ်ယၤလၢခူကနၢပှၢ်ကနၢ တၢ်မုာ်ဘၣ်ယၤလၢ သ့ၣ်ဒိၣ်ကျါဝၣ်ထီကျါလၢသ့ၣ်ကျါဝၣ်ကျါခူပူၤပှၢ်ပူၤ တၢ်မုာ်ဒီးဆၣ်ဖိကီၢ်ဖိလီၤ. နအဃိန့ၣ်ဒီး အဒုးယဆိကမိၣ်ယကလဲၤဟးကွၢ်လၢ တဝီသးပှၢ်အိၣ်ခဲမးကဒီးတၢ်တဲဖါတံၢ်, အဃိန့ၣ်ဒီး ဘၣ်သ့ၣ်သ့ၣ်ဒီး ယကလဲၤကၢကွၢ်လၢခူဂ့ၢ်ကီၢ်ဂ့ၢ်တစဲးဖိ, ဒီးခူဂ့ၢ်ပှၢ်ဂ့ၢ် မ့ၢ်ဘၣ်ဂီၢ်ဘၣ်ဒွးဒုး နယကဘၣ်အီၣ်ကဒီးပှၢ်လီၤတၢ်တဲဖါတံၢ်. အဘျီန့ၣ်တၢ်တဲဝဲပၢ်နီၢ်တဝီသးပှၢ်န့ၣ် အဝဲန့ၣ် ယသးပ့ၤနီၣ်တဲဖုတစဲးဖိ လၢတၢ်ဃုကူာ်တကူာ်န့ၣ် နီၢ်ယတၢ်လီၤမၢ်န့ၢ်ယၤတတီၤခံတီၤညါ, တၢ်တဲဝဲတဝီသးပှၢ်န့ၣ် အိၣ်ဒၣ်ဖိခွါတဂၤဒံးက့ၤ တၢ်မ့ၢ်သးမ့ၢ်ပှဲၤနံၣ်ပှဲၤလါဒုး တၢ်တတဲဝဲက့ၤဘၣ်နီၤ. အဃိန့ၣ်တဝီသးပှၢ်န့ၣ် အဖိခွါန့ၣ် အတၢ်သးသမူပူၤဖျဲးတဂၤတၢ်တဲဝဲ, မ့မ့ၢ်လၢအဖိအမါလၢအဂုၤအဂၤဒုးသံကျါတမျၢ်စ့ဝဲကၠီ တၢ်တဲဝဲန့ၣ် အတၢ်န့ၣ်မူဒံးတဂၤဒံး အဃိဒီးယတဲတၢ်လီၤတိၢ်ဖုလၢဖဲမဟါတကွဲးဖိ, ဒီး နီၢ်တၢ်ပူနၢ်ဖျၢၣ်အါအဃိန့ၣ် တဲဒီးခိၣ်နူာ်န့ၣ် မၤသးပှၤသ့ၣ်ညါက့ၤဘၣ်စံၣ်လ့ၤလိၤတဘျး ဘျးထီဘျးလီၤလီၤအသးက့ၤလီၤ. အဃိဒီးတၢ်တဲဝဲတဝီသးပှၢ်န့ၣ် အိၣ်ဒၣ်ဖိဆံးတဂၤဒံးက့ၤ နီၢ်တၢ်မ့ၢ်သးဒုးပှဲၤနံၣ်ပှဲၤနံၣ်တတဲဝဲက့ၤဘၣ်. အဃိန့ၣ်ဒီး ပၢ်နီၢ်အဝဲတဲဝဲန့ၣ် တၢ်တဲဖါတံၢ်ဧၢ အဒီးနၤဒီးနဖိခွါဒီးနီၢ် အိၣ်န့ၣ်လၢဟံၣ်လၢဃီန့ၣ် တဘျီန့ၣ် နကနၣ်ပှၤမုၢ်ဘၣ်လီၤန့ၣ် အဝဲ ဖးအီၤလၢာ်န့ၣ် အဝဲလဲၤဝဲလၢတဝီသးပှၢ်ဒၢးန့ၣ် နလဲၤတုၤလၢတဝီသးပှၢ်ဒၢးန့ၣ် ဆ့ၣ်နီၤတဲသကိးတၢ်ဃဲဃဲအါ တၢ်တဲအီၤဖါတံၢ်, အအံၤန့ၣ် နီၢ်ယဲဒၣ်ဒုးယဟဲအိၣ်လၢနဒူနတဝီဒုးမုာ်ဒိၣ်မးဖါတံၢ်, ဘၣ်ဆၣ်သနာ်က့န့ၣ် နီၢ်တမံၤဂ့ၤတမံၤဂ့ၤဒုး နယကသံကွၢ်သံဒိးတၢ်နတၢ်ဖါတံၢ်, တဝီသးပှၢ်ဟီဒီးတၢ်တဲအီၤဒီးဖိဒီး နတၢ်သံကွၢ်မ့ၢ်အိၣ်ဒုးတၢ်စံးဆၢအိၣ်လီၤ, ဒီးသံကွၢ်သ့ ပၢ်တမ့ၢ်ဘၣ်နၤဖါတံၢ်, တၢ်လၢနအိၣ်ဟံၣ်အိၣ်ဃီအိၣ်ဒူအိၣ်တဝီအိၣ်လီၢ်အိၣ်ကျဲအိၣ်တၢ်လီၢ်ဝဲန့ၣ် မ့ၢ်ဘၣ်ဃးမိၤဆိသ့ၣ်မ့ၢ်နၤအိၣ်က့ၤတၢ်တဲအီၤဖါတံၢ်, ဒီးသ့ၣ်ညါတၢ်တဲအီၤဖိဒီး ဖါတံၢ်ဒံၣ်ဖိဖိလံၤဒုး နကဲမိၤဆိတနီၤတကဲတနီၤ, ဟးဒုးတမ့ၢ်လၢအသုသ့ၣ်န့ၣ် ဟးယံာ်ယံာ်ထီထီယံာ်ဘၣ်နီၤ, ဟးဃုအီၣ်ဃးအီၣ်တၢ်ဖဲတၢ်ဖိလံၤဖိဃၣ်လၢဆံးလီၤ. ဒီးပှၤမ့ၢ်ကဲမိၤဆိဒုး ဒ်သိးလၢဖါတံၢ်ဒုး ဖါတံၢ်အီၣ်ခူအီၣ်ပှၢ်ယံာ်မ့ၢ်တဘျီတဘျီ, အဃိန့ၣ်ဒီး ဒ်သိးလၢဖါတံၢ်ဒုးဟးယံာ်မး တမ့ၢ်ဘၣ်နၤဖါတံၢ်, တၢ်လၢနအိၣ်ဟံၣ်အိၣ်ဃီအံၤန့ၣ် ပှၤဘၣ်ဃးလၢမီပူၤလၢပှၤယီၢ်ပူၤ ဒ်သိးလၢဆၣ်ဖိကီၢ်ဖိအါန့ၣ် နမ့ၢ်အအိၣ်တကွဲးကွဲးယၤန့ၣ်, တဝီသးပှၢ်ကနၣ်တၢ်ယၤခီယၤခီ, တၢ်တဲဖိဒိၣ်, မ့ၢ်ဘၣ်ဃးလၢမုၢ်ထီၣ်လၢဘၣ်ခီလၢနတကပၤန့ၣ်, လၢဆူစ့ၣ်တကပၤန့ၣ်နီၤ ကစၢၢ်လူၤပျိၤဃီၤချၢလၢနပၤနကဘၣ်လဲၤတၢ် ဒီဒီသီဘျဲၣ်ကျဲန့ၣ် နအိၣ်ဒီးပှၢ်ဖဲန့ၣ်တဘ့ၣ်, မ့မ့ၢ်လၢပှၢ်တၢတၢတဘ့ၣ်ဒီး နလဲၤတၢ်လူၤပျိၤခိၣ်လၢနမဲာ်ကွၢ်ဃီၤလၢန့ၣ်နကပၤဒုး, တၢ်တဲအီၤဖိဒိၣ် တၢ်တရၢန့ၣ် ပှၢ်ဖါတံၢ်ဒံၣ်ဖိဖိလံလဲၤဃုအီၣ်ဃုအီတၢ်ဒုး နလ့ၤတုၢ်လ့ၤတီၤမးက့လီၤ. ဆၣ်ဖိကီၢ်ဖိဒ်သိးလၢအဒိၣ်လၢတၢ်ဟိတၢ်ဃီထီထံၣ်ထီမံၤတရၢန့ၣ်ဒုး တအိၣ်ဝဲဘၣ်. အိၣ်ဒၣ်လၢ နီၢ်ထိၣ်ဖိလံၣ်ဖိလံၣ်လိၣ်နိဃဲယုၢ်ဖိဃဲဖိလီၤ. ဒီးဖါတံၢ်ဒူတဝီဒုး တမ့ၢ်လၢပှၤဃုအီၣ်ဃုအီတၢ်ချုးထဲထဲန့ၣ်ညါဘၣ် ဖိဒိၣ်, အိၣ်ဒၣ်လၢပှၤဟးအီၣ်ခူအီၣ်ပှၢ်တၢ်အါလၢပှၤဘၣ်လဲၤလၢခုးလၢသံၣ်လဲၤဖံးလဲၤမၤက့လီၤ. အဃိန့ၣ်ဒီး နဲဒီးနကဲဒီး မ့မ့ၢ်လၢမိၤဆိဒုး နဃုအီၣ်ဃုအီတၢ်ကနးလီၤတၢ်တဲအီၤဖိဒိၣ်, မ့ၢ်ဘၣ်လၢဖါတံၢ်အိၣ်လီၢ်ကျဲဒုး ပှၤနဟးကနး နလၢနဟးလၢပှၢ်ယံၤမ့ၢ်မုာ်မး, တၢ်တဲအီၤဖါတံၢ်, ဟးတမုာ်ဒ်လဲၣ် ယဲယဟးမုာ်ဃိဘၣ်ယဟဲကနး, ဖိဒိၣ်, နဟးပှၢ်မုာ်ယီၤ, အမုာ်ဝဲသု, တဲလီၤသးဖဲန့ၣ်ဘၣ်နၤဘၣ်နၤ တၢ်တဲအီၤဖါတံၢ် နမ့ၢ်တဲမးလၢ နအီၣ်ခူအီၣ်ပှၢ်မုာ်ဒုး အအါမၢနၤဒီးယၤတိၢ်လီၤတီၤဘၣ်မဲာ်မဲာ် ပှၢ်ထံဆးထံဆးကလံကူာ်, ဖါတံၢ်, မ့ၢ်န့ၣ်ဆိကမိၣ်ဆိကမးဒ်လဲၣ် ခဲဂီၤပလဲၤဃုအီၣ်တၢ်ယၤ, တဝီသးပှၢ်နာ်က့တၢ်အကဲဝဲပှၤတဂၤလၢကျၢၤယဲၢ်, ဘၣ်ဃးလၢတၢ်ကသွံကဖးတၢ်အူတၢ်ပီန့ၣ်, တၢ်တဲအီၤဒီးဖိဒိၣ်, ကွၢ်လၢနၤလီၤတံၢ်ဒဲး, နမ့ၢ်ဘၣ်သးလဲၤဒီး ခဲဂီၤဖါတံၢ်ကလဲၤကနၤသု တဘျီန့ၣ် ပှၤဖါပျဲၢ်န့ၣ်က့ၤဝဲနၤဖးအီၤလၢာ်န့ၣ် က့ၤက့ၤက့ၤဝဲတုၤလၢဒၢးတဘျီန့ၣ်, အဝဲဒၢးန့ၣ် ပှၤမၤန့ၢ်အီၤလၢပှၤဒၢးနၢ်ဖါထံ, လၢတဝီနၢ်ဖါထံတစဲးဖိ, တၢ်မ့ၢ်သးဒ်တမ့ၢ်ဒ်သိးလၢအဘၢၣ်စၢၤအိၣ်ဖါကံဘၣ်, နဟဲဂီၤတစဲးဖိတုၤလီၤ. ပှၤတဘျီန့ၣ် ဖါပျဲၢ်န့ၣ်က့ၤတဲသကိးဝဲဒၣ်တဝီသးပှၢ်န့ၣ် မ့မ့ၢ်လၢအကစၢ်တဝီသးပှၢ်တဲအီၤပှၤဒီးဖိဒိၣ်ဧၢ န့ၣ် ပဟဲအိၣ်လၢပှၤဒူပှၤတဝီ ပှၤဟံၣ်လ့ၤပူၤဃီလ့ၤပူၤသီသီဒုး, နတၢ်နကဟးအီၣ်ခူအီၣ်ပှၢ်ဒုး နကမၤကဒီးတၢ်ဖးဒိၣ်ဖးတုၤန့ၣ် မ့ၢ်ပှၤကသူၣ်ဟ့သးကါဘၣ်နၤ အိၣ်တနီၤသ့ၣ်ညါဘၣ် တဲအီၤဖိဒိၣ်. ဖါတံၢ်, ပှၤသူၣ်ဟ့သးကါပှၤဝဲလဲၣ်. ယဲဒၣ်တခီမ့ၢ်လၢယကဲထီၣ်ပှၤကညီအီၣ်ပှၢ်အံၤန့ၣ်, ယန့ၢ်အီၤတၢ်ဒိၣ် ယန့ၢ်အီၤတၢ်ဆံးန့ၣ်, ယဟ့ၣ်ဒုးအီၤယတမူတကိး ယမုၢ်ဂၤဖါတံၢ်ပှၤခိၣ်ပှၤကီၢ် ယဟ့ၣ်ဒုးအီၤကိးဂၤလီၤ. ဒီးတမီၤမီၤန့ၣ်ဒုး နမ့ၢ်ထီၣ်မးလၢပှၤကသူၣ်ဟ့သးဟ့ယၤမ့ၢ်အိၣ်ဒုးဒီး မၤတဘၣ်ဘၣ် ပှၤသးပှၢ်တဲဆွံၣ်ဖးသူလၢအဒံၣ်ချံ ဝဲကညီလၢအတၢ်ဝံၤလီၤဝဲန့ၣ်, အဃိန့ၣ်ဒီး ယဆိကမိၣ်ဆိကမးဒီး ယဟးဃုအီၣ်ဃုအီတၢ်မ့ၢ်ဘၣ်မ့ၢ်ဘၣ်လၢတၢ်ထံကစၢ်တၢ်တီကစၢ်သးမး, ဟဲက့ၤဒိးနီၢ်ပှၤဒူဖိပှၤတဝီဖိ တကးဘၣ်ဒီး ကတလဲအီၤဒီးဟုဘ့ၣ်ဟုသးဒီးကိးညါတစဲးဖိဖါတံၢ် တဝီသးပှၢ်တဲအီၤ တမ့ၢ်ကဲဒီးဖါတံၢ်ဒုး အိၣ်လၢဒၢးသ့လီၤ, အိၣ်ဒီးဖါတံၢ်ဖိခွါဖဲန့ၣ်ခံဂၤန့ၣ်, ပှၤတဘျီန့ၣ် ဖးအီၤလၢာ်န့ၣ် ဖါပျဲၢ်က့ၤဝးလီၤဝဲလၢအဒၢးခါပူၤန့ၣ် က့ၤထးအုးလီၤဝဲအကျိ ပှၢ်တံၤလီၤပှၢ်သံတကျိၤနၤဧၢ, အကျိတကျိၤန့ၣ်လၢ အဝဲဟးဒီးန့ၣ် အကၠီၣ်ဝဲမးနီၤ, နတဘျီန့ၣ်ဒီး တဝီသးပှၢ်တဲဟ့ဟ့ဖိဒိၣ်, ဒီးနကလဲၤဃုအီၣ်ဃုအီတၢ်ဒီးတံၤတဲ, ဖါတံၢ်ဆိကမိၣ်နကမၤလၢဖါတံၢ်ကျိကျိၤန့ၣ် နထးအုးလီၤလၢနတံၤလီၤပှၢ်သံကျိၤကလီၤ. တၢ်တဲဖါတံၢ်, အအံၤခဲမုၢ်ဂီၤ ယကလဲၤဃုအီၣ်ဃုအီဒီး ယဖါတံၢ်တဝီသးပှၢ်လၢန့ၣ်, အဃိဒီး ယဆိကမိၣ်ဒုး မ့မ့ၢ်လၢအကစၢ်ကျိတကျိၤန့ၣ်ဒုး ဘၣ်လီၤ. အဘျီန့ၣ် တဝီသးပှၢ်န့ၣ် တတဲပိာ်တဲအါနီတမံၤလၢၤက့ဘၣ်, ပတတဲလၢတဝီသးပှၢ်လၢၤဘၣ် ပကတဲလၢဖးအီၤလၢအဖါတံၢ်လီၤနီၤ, ဝဲမၤလၢတဝီသးပှၢ်အိၣ်ခံဂၤလီၤဒုး, ယဲယထးခိၣ်ကၠီဆူၣ်တၢ်မး အဃိန့ၣ် နကစၢ်န့ၣ် တၢ်ထူးပျီဝဲအကျိပျီဃဲၤဃဲၤဃဲၤန့ၣ် ကတီၤထီၣ်ဝဲလိာ်ချံ အလိာ်ချံဖျၢၣ်ဖျၢၣ် နဲဆီဒံၣ်ပှၢ်ဖါပျဲၢ်မၤဖဲန့ၣ် အိၣ်ညါမးနွံဖျၢၣ်ဃိးဖျၢၣ်ဖျၢၣ်တဆံန့ၣ်, ဝံၤတဘျီန့ၣ် နကတဲာ်ကတီၤထီၣ်ကျိချံပှၤသးဝံၤန့ၣ် နတိၢ်လီၤဝဲဒီးဟုဘ့ၣ်ဟုသးလၢခံသီအဂီၢ်သၢသီအဂီၢ်န့ၣ်, ဝံၤတဘျီန့ၣ် တၢ်ကတီၤထီၣ်သးဝံၤလံ, နဒီတဘ့ၣ်န့ၣ် ပှၤထူးပျီဝဲအဲၣ်ဝဲဂ့ၤမးနၤဧၢ, အဒီတဘ့ၣ်န့ၣ် တမ့ၢ်ဒ်သိးလၢထးဘၣ်တတဲဝဲ အဒီတဘ့ၣ်န့ၣ် ဆိၣ်တၢ်ဒီလၢာ်မးနၤ ဝဲအိၣ်ဖျဲၣ်ပာ်န့ၢ်ဝဲလၢအဖိသၣ်ခါန့ၣ်, တၢ်ဝဲကိးမံၤလၢဖးအီၤလၢာ်ဒုး ကအီၣ်လၢာ်အီၣ်ထးလၢ်သု, တဘျီနကနၣ်တုၤလၢမုၢ်ဝါထီၣ်န့ၣ်, နတုၤလၢမုၢ်ဝါထီၣ်တဘျီန့ၣ်, ဖါပျဲၢ်ဂဲၤထၢၣ်မၤအီၣ်မၤအီကိးဂဲၤထၢၣ်အဖါတံၢ်ဝံၤန့ၣ် ပှၤလၢန့ၣ်သုသ့ၣ်သၢဂၤန့ၣ် ပအီၣ်သကိးမ့ၤန့ၣ်, အီၣ်မ့ၤအီထံဝံၤန့ၣ် အဝဲလဲၤဝဲလၢတဝီသးပှၢ်ဒၢးန့ၣ် နလဲၤတုၤလၢတဝီသးပှၢ်ဒၢး တၢ်ထံၣ်ဒီးဘျီ ဖိဒိၣ် good morning, hey, good morning ဝဲလဲၣ် ဂီၤလၢဂ့ၤဖိဒိၣ်, ဂီၤလၢဂ့ၤ လီၤဖါတံၢ်, အိၣ်နဲနပၢၢ်ထီၣ်ချ့ဒီးလၢနတၢ်အံၤ ယဟဲတုၤဒီးနခီလီၤယခိၣ်နဖၢမီၢ်ဃဲဃဲမး, တၢ်တဲဖိဒိၣ်, တၢ်လၢဖါတံၢ်န့ၣ်အါ တဲတၢ်မၤတၢ်လီၤ, ဟဲ, ဝံၤလၢအတံၤဒဲး မ့ၢ်ကတဲာ်ကတီၤသးဒ်ပဘျိၣ်တခီ နတဘျီနသုသ့ၣ်န့ၣ် ဝံထီၣ်ဝဲထၢၣ်ဖိမီၢ်ဖိဒီး ထီၣ်ဝဲလၢထးတဖၣ်ဒီး ပှၤလိၤဝဲတၢ်လၢကျဲပူၤန့ၣ် ပှၤဒူဖိဒီးဝၣ်ဖိထံၣ်ဒီး ဖျီၣ်ဒိၣ်ဖု, ဂီၤလၢဂ့ၤ ဂီၤလၢဂ့ၤ, ဒီးနတၢ်အံၤနကၠီထီၣ်ကျိဖိဝၣ်ဖိဒုး, နကလဲၤအီၣ်ပှၤလီၤမၢ်ပှဲၤသီလီၤ နတၢ်န့ၣ် သ့ၣ်ညါဘၣ်ဖိသ့ၣ်လံၤသ့ၣ်, သုအိၣ်လၢခံကွၢ်လိာ်သးမူနီၤ, အဝဲဒုးယကဟးအီၣ်ပှၤဒီးယဖိဒိၣ်သီဂၤတဘျီဖိ, ယကလီၤမၢ်နၤသၢသီသ့ၣ်ညါဘၣ်. အဃိန့ၣ်ဒီးတမံၤဂ့ၤတမံၤဂ့ၤဒီး, မၤမူနီၤ သုအိၣ်လၢခံန့ၣ်. ဒီးအဝဲလဲၤလဲၤလဲၤထီၣ်ဝဲကစၢၢ်ဖျိန့ၣ်န့ၣ်, လဲၤထီၣ်ဝဲကစၢၢ်ဖိန့ၣ် တဝီသးပှၢ်ကွၢ်ဒီး အ့ၣ်ဟ့ၣ်ဒီးဖျဲးဖိဒိၣ် နကျိတကျီၢ် ပုၢ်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 , နကျိတကျီၢ်ကျိခးဒုလဲၣ်, ဒီးနတၢ်ပျီအၢ, ဖးပျဲၢ်ကွၢ်ဝဲပှၤကျိတကျီၢ်တၢ်အါအါ နဆွံလီၤတြီၢ်လၢဆီဒံၣ် ပၢၢ်လၢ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 တၢ်တီဖိဒိၣ်, ဖျဲးဖျဲးဖျဲး ဖးတံၢ်ကွၢ်ကွၢ်နကျိတကျီၢ်, ဖးအီၤလၢာ်ဃီဒွးလၢ တဝီသးပှၢ်တၢ်ပှၤဂ့ၤပှၤဝါက့ၤလီၤမးနီၤ, အဝဲဟ့ၣ်လီၤဝဲအၢၣ်လၢန့ၣ်ဂၤကၠီၣ်ကျိလဲၤဃၢ ကွၢ်ဝဲပၢၢ် ကျိတကျီၢ်အံၤန့ၣ် အကပၤန့ၣ် အ့ကွဲလဲလဲ မ့ၢ်လံာ်မဲာ်သူလံာ်မဲာ်ဖျၢၣ် မ့ၢ်ပာ်လံာ်ကျီၢ်ကီလီၤဝါကျီၢ်တရူးကျီၢ်ပှၤကညီကျီၢ်သ့ၣ်ညါဘၣ်. အတခွဲးထီၣ်သးဒၣ်စုဒ့ဒၣ်ခီၣ်ဒ့ဒၣ်က့ၢ်ဖိအဟးသံအအၢသံအအးသံအးသ့ၣ်ညါဘၣ်. နလံာ်မဲာ်ဖျၢၣ်ဒီဖျၢၣ်တလီၤဆီဒီးကျိဘၣ်တၢ်သးဃ့ဘၣ်ဝဲန့ၣ် အအဖးန့ၣ် နတဝီသးပှၢ်ကွၢ်ဝဲအၢ ကျိတကျီၢ်ကၠိဆူၣ်နၤဧၢ, ပှၤဖိဒိၣ်, ဒီးနမၤထုးပသံနကျိတံၢ်လီၤပှၢ်သံတကျီၢ်အံၤ နကဟဲဃုအီၣ်ဃာ်အီၣ်တၢ်, ဒီးနမၤလၢနကျိဖးဒိၣ်ကျီၢ်နကဟးခးမနုၤလဲၣ်. ဒ်သိးလၢကသ့ၣ်မံၤကဆီမံၤဒုး ဖါတံၢ်ထံၣ်ဘၣ်နီတဘျီဘၣ် ဖါတံၢ်အိၣ်ဒူအိၣ်တဝီဒုး နကျိတကျီၢ်နကဘၣ်ခးလၢတၢ်ဒိၣ် ဖါတံၢ်, ယကျိတကျီၢ်ဒုး ယတခးဘၣ်အတီၢ်အါလံ, အဃိဒီး ယဒွးလၢအိၣ်နကျိတကျီၢ်ဘၣ်လီၤမး, ဒီး မ့မ့ၢ်လၢယကျိတကျီၢ်ဒုး ယအိၣ်လီၤ ယဟးကၠီၣ် ပှၤသးပှၢ်တဲတၢ်ပလီၢ်ဂ့ၤန့ၣ်တၢ်အူဖါတံၢ်, အဃိဒီးဖးလၢခူပူၤပှၢ်ပူၤဒုးဘၣ်အိၣ်ပလီၢ်ပဒီပသး, အဝဲကနၣ်ဝဲဘၣ်ကဒီးက့ၤ, ဟ့ၣ်လီၤက့ၤဝဲဖးအီၤလၢာ်ကျိဃဲ နတဘျီန့ၣ်လဲၤ လဲၤလဲၤလဲၤတၢ်တဂီၤမုၢ်ထူၣ်, ပှၢ်လဲၤတၢ်တဂီၤမုၢ်ထူၣ်ကွၢ်ကၠိဝဲလၢ မဲာ်ညါန့ၣ်, ပှၢ်ပှၢ်ဖးသူလၢတၢ်မဲာ်ညါန့ၣ်, နမ့ၢ်လဲၤကဒီးဒ်လဲၤဝဲတတုၤဘၣ် ကဘၣ်မံတ့ၢ်ဝဲလၢကျဲတသီနၤဧၢ, နတဘျီန့ၣ်ပီလီၤဝဲလၢတၢ်တြီပူၤတပၤန့ၣ် လဲၤလၢကျဲခါတတဲတသ့လၢၤဘၣ်, တၢ်ထံၣ်ဝဲထိၣ်ဂံၢ်ဆီမံၤလုာ်လုာ်နိဃဲယုၢ်ဖိဃဲဖိန့ၣ် သုသ့ၣ်တခါဝဲဘၣ်. လဲၤလဲၤလဲၤမ့ၢ်တဲလၢဖုၣ်န့ၣ် မုၢ်ဟါန့ၢ်အီၤတဟါန့ၣ်, မုၢ်ဟါန့ၢ်အီၤတဟါန့ၣ် ပှၤသုသ့ၣ်န့ၣ် ပှၢ်လီၤမံန့ၣ် အီလီၤမံဒီးမိၢ်ဂ့ၤသူမိၢ်ဂ့ၤသးတၢ်ဒီတၢ်လၢ်သ့ၣ်ဂံၢ်ဝါကၠီန့ၣ်, နပှၢ်ကျီၢ်ဖျဲးအီၤလီၤမံ တၢ်တကွံဒုးမံ သ့ၣ်ညါဘၣ်ပအီလီၤတၢ်ကၠီန့ၣ် တၢ်ဃုအီၣ်ခးအီၣ်တၢ်ဘၣ် တခးပိာ်စီၤကျိခးပိာ်စီၤဝါ မံဝဲဖဲန့ၣ်တနၤ, တၢ်လဲၤဝဲပှၢ်အီၤဒ်တၢ် ပှၤလဲၤညီနုၢ်ညီပှၢ်တၢ်အၢတၢ်သီတၢ်ဒူတၢ်ကိၢ်ဆၣ်ဖိကီၢ်ဖိဂုၢ်သ့ၣ်ဒၣ်ဘီလၢကမၤအၢမၤလိတၢ်တအိၣ်နီတမံၤက့ဘၣ်, မံဝဲတုၤလၢမုၢ်ဝါထီၣ်န့ၣ်, ဒီးတုၤလၢမုၢ်ဝါထီၣ်န့ၣ်, တဝီသးပှၢ်တၢ်ကဲဖိဒီး, ဒုးပလဲၤကဒီးနီၤတဂီၤမုၢ်ထူၣ်ဖဲန့ၣ် ဒုးကတိၤလၢပှၢ်ဖးဒိၣ်တဘ့ၣ်န့ၣ်လီၤ. ကဲ, ခးခီမ့ၢ်ဖျဲၣ် နတဘျီန့ၣ်သုသ့ၣ်လဲၤ, လဲၤမ့ၢ်တဲလၢဖုၣ်န့ၣ်မုၢ်ထူၣ်ပှၢ်, လဲၤတုၤလၢပှၢ်ဖးဒိၣ်တဘ့ၣ်န့ၣ်, ပှၢ်တုၤလၢပှၢ်ဖးဒိၣ်တဘ့ၣ်တၢ်ပှၤဟဲတတုၤက့ၤတတုၤကကြီဟဲလီၤကဟုကညီၢ်က့ၤလီၤ. ဖးအီၤလၢာ်ကွၢ်ဝဲန့ၣ် ပှဲၤပှၢ်တဘ့ၣ်န့ၣ် လီၤကဟုလီၤကညီၢ်, ထိၣ်ခ့ထိၣ်ကီၤကယူၤတရ့ကယူၤပှၢ်တၢ်အုးတၢ်တြီၢ်လံာ်လူၤနိဃဲယုၢ်ဖိဃဲဖိထိၣ်ဂံၢ်ဆီမံၤတၢ်, နကိးသီၣ်တုာ်ကလၢလၢ ကလၢလၢန့ၣ်, တၢ်တဲအီၤဖိဒိၣ်ဧၢ, နဒုးဖါတံၢ်ဆိကမိၣ်ဒုးနသ့ၣ်ညါလီၤ. ပှၤတဘ့ၣ်ဒုးတမ့ၢ်ပှၤမုၢ်ဆ့ၣ်မုၢ်ဂီၤပှၢ်ထါမတၤအံၣ်စံၣ်ပြဲးအနီၣ်တမ့ၢ်ပှၤဟဲအီၤလၢနကဟးထီၣ်ဟးလီၤအဂီၢ်ဘၣ်. ပှၤတဘ့ၣ်ဒုးတၢ်အဝံယိာ်ဒုးတၢ်ကါအိၣ်လီၤ. အဃိတၢ်တဲအီၤဖိဒိၣ်ဧၢ ပကဘၣ်ကနၣ်လိာ်သးကလုၢ်ပှၤတဘ့ၣ်, နဖးဝဲလၢာ်ဂီၤဒုးသ့ၣ်ညါဝဲ, ပှၤတဘ့ၣ် တၢ်ဒူတၢ်ကိၢ်နၤဧၢ, အဝဲပလၢၢ်ဘၣ်ဝဲအကၠိမးနီၤ, တဲလိာ်သးဘၣ်နၤဘၣ်နၤ တၢ်တချုးလၢ ယီၢ်လီၤပှၢ်ပူၤလီၤအံၤ, ဖးအီၤလၢာ်န့ၣ် မၤန့ၢ်ကီးဝဲမ့ၤဖိတပံပံဖိ, မၤန့ၢ်ကီးဝဲဒီးတၢ်သံၣ်ဖိတစဲးကွဲဖိ အဝဲသုသ့ၣ်န့ၣ်ဘၣ်ဒီး ကဟးကၠီဒီးသဲမုၢ်သဲသၣ်ဒီးတၢ်အီၣ်တၢ်အီကၠီဖဲလံလၢ်သၢ တၢ်လၢအပာ်ဒီးတၢ်ခိၣ်တၢ်နၢ်န့ၣ်, တဘျီန့ၣ် နဃ့ဝဲတၢ်ခွဲးတၢ်ယာ်လၢထံကစၢ်လၢကီၢ်ကစၢ်န့ၣ်, ဃ့ဝံၤန့ၣ်တၢ်တဘၣ်ဆူးဘၣ်ဆါလိာ်သးနီတမံၤဘၣ်, ယီၢ်လီၤဝဲပှၢ်ပူၤန့ၣ်, လဲၤ လဲၤလဲၤမုၢ်ထူၣ်မုၢ်ဘၣ်လီၤဖဲန့ၣ် 2 နၣ်ရံၣ်ဘျဲၣ်ဘျဲၣ်န့ၣ်, တဝီသးပှၢ်န့ၣ် ပှၤဖိဒိၣ်ဖိဒိၣ်, လၢန့ၣ်လၢန့ၣ်နထံၣ်န့ၣ်, မီဖးသူဖိဖဲန့ၣ်တပူၤန့ၣ်, နလဲၤကွၢ်ဝဲမီပူၤတပူၤန့ၣ် ဟီၣ်ခိၣ်စံၣ်ကၠီစံၣ်ကၠီ အပှၤဟီၣ်ခိၣ်စံၣ်ကၠီန့ၣ် မ့ၢ်စံၣ်ကၠီယိယိဘၣ်, လဲၤဝဲလၢမဲာ်ညါတကဲးန့ၣ် ပၢလဲၤတိဝဲတၢ်လီၢ်တကွဲးန့ၣ် တၢ်မီပူၤဆးလံတကံတၢ်တဲဝဲ, ကပံာ်န့ၣ် ပၢကဲၤကျီသးဒီးထံန့ၣ်, တဲတသ့လၢၤဘၣ်. ကပံာ်န့ၣ်န့ၣ် တမ့ၢ်ဒ်သိးလၢကပံာ်လၢ အဝဲအပံာ်ဘၣ်နီၤ, တၢ်န့ၣ်ကပံာ်လၢကဘုးတမျိုး နတၢ်သူပာ် ဖါတံၢ်, တၢ်မျိုးဝဲဒုးထီၣ်ဂဲၤဝဲမုာ်နၤ, ကဲ, တမံၤဂ့ၤတမံၤဂ့ၤကွၢ်ဃုသ့ၣ်, အသုသ့ၣ်န့ၣ်ဟးကွၢ်တၢ်ယၤခီယၤခီ အထံမးသ့ၣ်ဖးဒိၣ်ဖဲနခိၣ်နၤ ကဘၣ်ပှၤသၢဖီဟု, အဲၣ်ဒိးဒီဖိဒိၣ်ဧၢ, န့ၣ် ပကဘၣ်လဲၤတ့ၢ်ဒီးဒဲဖိကၠီၤလၢ သ့ၣ်ဖးဒိၣ်ဖးထီတခိၣ်န့ၣ်အခံလီၤ. လဲၤဃီၤဝဲတုၤ, တုၤလၢလဲၤဝဲတုၤန့ၣ် ပှၤမ့မ့ၢ်လၢဖးအီၤလၢတဲဝဲပှၤဖါတံၢ်ဧၢ, ဒ်န့ၣ် ယဲယကတ့ဒဲဖိကၠီ, နဲနဖီၣ်တ့အီၤတၢ်နီၤ, ဖီၣ်တ့အီၤတၢ်ဒ်တလိၣ်မၤလၢ အဝဲသ့ၣ်ခီၣ်ထံးဘၣ်, မၤလၢထံဖိကျိဘးခီလၢနတစဲးဖိ, အတဘျီနတၢ်သုသ့ၣ်ခီဒုးကၠိဆူၣ်ခံဂၤဒီး တၢ်တဆီတၢ်တဂဲၤတၢ်တမၤပျံၤမၤဖုးသုသ့ၣ်နီတမံၤယံၤဘၣ်. ဒီးမ့ၢ်လၢဖးအီၤလၢန့ၣ် နဖးဖးပျဲၢ်တၢ်ဆိကမိၣ်လၢသးပူၤ အတ့ဆိဝံၤဆိမး လဲၤကျီန့ၢ်ဝဲနီၤ လွဲၢ်ဃီၤဝဲလၢဘးခီလၢထံဖိကျိနၢ်ပၢ်ထံန့ၣ်, လဲၤကျီန့ၢ်ဝဲသ့ၣ်နဲစုဒ့ကီးန့ၣ် တဘိတဘိတဘိန့ၣ် တၢ်ဝံထီၣ်ဖဲန့ၣ် အိၣ်ညါမးဘိတဆံတဆံဘျဲၣ်န့ၣ်, နဟဲက့ၤပှၢ် ကျီတဲာ်ဝဲတကုာ်တကုာ်တကုာ် ထီၣ်တ့ဝဲဒဲဖိကၠီလၢ သ့ၣ်ခံဒူၣ်ဝဲဒၣ်ကပၤကၢနၤလီၤနၤဧၢ, အမၤဘၢဝဲဒၣ်အခိၣ်မူနီၤလီၤ, ဒါလီၤဝဲဒီးတကွံလး အမၤဘၢဝဲအခိၣ်ဒ်သိးလၢ မူခိၣ်မ့ၢ်စူၤ, ဒ်သိးလၢတၢ်မ့ၢ်စူၤမ့ၢ်အုၣ်န့ၣ် သုတဘၣ်အသုသ့ၣ်န့ၣ် ပှၤတုၤလၢတ့ထီၣ်ဝဲဒဲဖိကၠီဝံၤန့ၣ် တဝီသးပှၢ်နာ်က့မၤအီၣ်မၤအီတၢ်ဝံၤ, နတဝီသးပှၢ်ခီဒုး ပှၤပှၤတဂၤန့ၣ် ပှၤခုက့ၤ ဒ်သိးလၢဖးအီၤလၢာ်န့ၣ်, အဖးပျဲၢ်တ့ထီၣ်ဒဲဖိကၠီဝံၤန့ၣ် တၢ်တဲဝဲဟးခးဝဲ ထိၣ်မံၤဆီမံၤတန့ၢ်က့ၤ, ဟဲက့ၤဃိအီၣ်ကးအီၤ, မ့ၢ်တဲလၢအဖုၣ်န့ၣ် သုသ့ၣ်န့ၣ် အီၣ်မ့ၤအီထံဝံၤ, နတုၤလၢအီၣ်မ့ၤအီထံဝံၤန့ၣ် ပှၤ တၢ်မ့ၢ်လၢဖါတံၢ်တဝီသးပှၢ်န့ၣ် တဲဝဲဖိဒိၣ်ဧၢ, န့ၣ်န့ၣ် ပအီၣ်ဒုးဘျဲအီၣ်, အဃိန့ၣ် တမံၤဂ့ၤတမံၤဂ့ၤဒ် ပကဘၣ်ထီၣ်ဘုးအသးဆိလၢသ့ၣ်ခံလီၤ. ဖါတံၢ်ကလဲၤကျီန့ၢ် နဝဲဝၣ်ပီၤနီၤသၢပီၤလွံၢ်ပီၤ, လဲၤကျီန့ၢ်ဝဲဝၣ်ပီၤဝံၤန့ၣ် ထီၣ်ပာ်ဝဲလၢဒဲပူၤ, လဲၤဒ့ၣ်န့ၢ်ဝဲထံန့ၣ် အိၣ်မးဖဲန့ၣ်သၢပီၤလွံၢ်ပီၤ ထီၣ်ပာ်ဝဲလၢဒဲပူၤ, အါ တဲတသ့လၢၤဘၣ်. နဃုပာ်ကတဲာ်ကတီၤဝဲတၢ်ဖိတၢ်လံၤဃဲဃဲဃဲဝံၤန့ၣ်, ကဲဖါတံၢ် ထီၣ်ဆိနၤ, ထီၣ်ဆိဒီးထီၣ်ဆိ, တဝီသးပှၢ်ထီၣ်ဝဲဒၣ်, မ့မ့ၢ်လၢဖးအီၤလၢာ်ဒုး ကစၢ်တထီၣ်ဝဲဒံးဘၣ်. ဖးပျဲၢ်န့ၣ်ကွၢ်တၢ်ခိၣ်တၢ်ဃၢၤဘျါ, ဘျါတၢ်ကွၢ်တၢ်ခိၣ်တၢ်ဃၢၤဒုး တၢ်လီၢ်တၢ်ကျဲဝဲဒုး ပှၢ်ပှၢ်ဆူၣ်က့ၤနၤ, မ့ၢ်ဆူၣ်ထဲလဲၣ်ကၢ်ထဲလဲၣ်ဒုး တထံၣ်ဘၣ်ဝဲလၢအမိၢ်လံမိၢ်ပှၢ်ဘၣ်. ပလၢၢ်ဘၣ်ဝဲလၢအကၠိဒုး ပှၢ်ပှၢ်ဆူၣ်ဒုးဆူၣ်, တဘျီန့ၣ် ကစၢ်ဆိကမိၣ်န့ၣ် နတမံၤဂ့ၤတမံၤဂ့ၤ, တၢ်လၢကဲထီၣ်နီၢ်ပှၤကညီအံၤ ပိာ်လိာ်သးခံကယီၢ်လိာ်သးလီၢ်ဒုး ကဘၣ်သ့ၣ်ညါဂ့ၤကျိၤ, ယဖါတံၢ်တဝီသးပှၢ်ဂၤအံၤ ယကကွၢ်ဆိဝဲ. အဝဲဆးလီၤဝဲစံကွီၤတၢ်အူတၢ်ပီလၢ သ့ၣ်ခီၣ်ထံးန့ၣ် တမၤဝဲလၢဆူၣ်ဆူၣ်ဘၣ်နၤဧၢ, အဝဲမၤဖဲန့ၣ် ဖးခဒၢးဖိ ဖဲန့ၣ်ဆူၣ်ဆူၣ်တဆူၣ်ဆူၣ် ကၢ်ကၢ်တကၢ်ကၢ်န့ၣ်, အဝဲဆးလီၤဝဲစံကွီၤဝံၤတဘျီန့ၣ် နီၢ်ဖးအီၤလၢာ်န့ၣ်, တၢ်မုၢ်ခံန့ၣ်အတုၤလီၤဖဲလီၤဒီး ဖးပျဲၢ်ထီၣ်ဝဲလၢသ့ၣ်ခံနၤ ထီၣ်ဝဲလၢ ဒဲဖိကၠီပူၤန့ၣ် ပှၤ တဲသကိးတၢ်ကသုသုကဖးဖး ကသုသုကဖးဖးနၤ ခီခီဒၣ်ဖဲန့ၣ် မုၢ်ခံလီၤတၢ်အုၣ်န့ၣ် တဲတသ့လၢၤဘၣ်. ဖဲန့ၣ်တၢ်ခိၣ်တၢ်ဃၢၤန့ၣ် ပှဲၤ အ့ၣ်မ့ၢ်သူၣ်မ့ၢ်ဘါမ့ၢ်ခီမ့ၢ်ဝံၤမ့ၢ်မတၤလဲၣ်သ့ၣ်ညါဘၣ်နၤ ပဟဲအီၣ်ဝဲအဆၣ်တၢ် ဟဲအီၣ်ဝဲသ့ၣ်ဒိၣ်ကၠီသ့ၣ်လၢ်ကၠီနီၣ်အိမံၤအိ, ဟဲအီၣ်ဝဲသ့ၣ်သးဝးသးလီၤတဲာ်ဖဲန့ၣ် မီတမီန့ၣ် အခိၣ်အဃၢၤအပူၤန့ၣ် ပှဲၤဟဲအီထံအီနိအိၣ်ကဒီးတနီၤက့ၤ နတပျ့ၤ တပျ့ၤတပျ့ၤဖဲန့ၣ် မုၢ်ခံတုၤ, တၢ်အုးလၢမုၢ်ခံတုၤလီၤဒုး ဆၣ်ဖိကီၢ်ဖိကတၢၢ်လီၤကၠီနၤဧၢ, တၢ်ဘှ့ၣ်ပြး အသုသ့ၣ်ဒီဖိဒိၣ်ဖါတံၢ်ဖဲန့ၣ်ခံဂၤန့ၣ် ကွၢ်လီၤမဲာ် ဒီးဖဲလဲၣ်ဖါတံၢ်, မုၢ်ကဒီး ဆၣ်ဖိကီၢ်ဖိကိးပီၣ်ပီၣ်, ခဲကဲတဘျီဆၣ်ဖိကီၢ်ဖိဘှံးလီၤ ဘှံးလီၤ မနုၤမနုၤလဲၣ်, ပှၤသုသ့ၣ်ခံန့ၣ်ခံဂၤ တၢ်ကဲဝဲမိၤဆိပှၤတၢ်လဲၤခီဖျိလီၤဒုး ကၠီထံသးတဘံယၤဖိန့ၣ် အါ မ့မ့ၢ်လၢသုသ့ၣ်ဒုးကွၢ်လီၤကျိဒုး အါ ကၢ်နးဝဲန့ၣ်, ဖးအီၤလၢာ်န့ၣ်က့ၤကွၢ်ကျိဒုး ကၢ်နးလီၤဝဲ, ခီခီဝဲတဘံယၤဖိဒီး ကဘၣ်လၢ 8 နၣ်ရံၣ် 9 နၣ်ရံၣ်ဖဲန့ၣ် တၢ်ဟဲတခါနၤဧၢ, ဟဲသိးဖြီဖြါ ဖြီဖြါ ဟဲဃီၤဝဲလၢဘၣ်ခီတကပၤန့ၣ် လၢမီခံလီၤတဘၣ်န့ၣ်, ဟဲဖြီဖြါ ဖြီဖြါ, ဟ့ၣ်ဖါတံၢ်ဖါတံၢ်, အံၤမတၤဒ်သိးဖြီဖြါဖြီဖြါခါလဲၣ်, သ့ၣ်ညါဘၣ်နၤဧၢ, တထံၣ်မိၢ်လံမိၢ်ပှၢ်ဒီး, ကဲခီခီခီ အတၢ်ဟဲဘူးထီၣ်ဘူးထီၣ်ဖဲန့ၣ် ထံၣ်တုၤကွၢ်ဖျါတၢ်န့ၣ် ကွၢ်လီၤသ့ၣ်ခီၣ်ထံးဖျါကဒီးက့ၤ, လါပိာ်ပီၤန့ၣ် အတၢ်ကပီၤတၢ်န့ၣ် တဘၣ်လၢလါလီၤဘၣ် ဘၣ်ဘၣ်လၢလါထီၣ်ဘၣ်နၤဧၢ, အဃိန့ၣ် ဖဲန့ၣ်မီပူၤသ့ၣ်ခီၣ်ထံးန့ၣ် သုသ့ၣ်ကွၢ်လီၤတၢ်ဖျါလီၤ, ပှၤနၤခီခီဒီးဖဲန့ၣ် တၢ်ဟဲဘူးထီၣ် ဘူးထီၣ်အခိၣ်တီန့ၣ် ပှၤတၢ်သုသ့ၣ်ခံဂၤန့ၣ် ဆိကမိၣ်လၢဆၣ်ဖိကီၢ်ဖိတၢ်မံၤလၢ်နၤဧၢ, တၢ်အုးလၢဟဲတုၤဒံးကွၢ်ဝဲတၢ်ဖျါသူသူသူဒီးဟးခီၣ်ခံခီနၤ, တၢ်အုးလၢဟဲတုၤလၢတဘူးတယံၤဒီးသ့ၣ်ခီၣ်ထံးန့ၣ် ပှၤသုသ့ၣ်န့ၣ် ဖုမၤဆၢဖုနၤဧၢအါ, ထံၣ်ဝဲလၢတၢ်ပိာ်ခွါဂၤနၤ, အသးနံၣ်ဒုးက 20 ဖဲန့ၣ် တခွ့ၣ်တခွီၣ်ဒီးဖးအီၤလၢာ်လီၤ ပုၢ်တဂၤဝဲၢ်တဂၤဒီး သုသ့ၣ်ကွၢ်လီၤဝဲ မနုၤမံၤလဲၣ်, မ့မ့ၢ်လၢ သ့ၣ်ကပၤထံးသ့ၣ်ခီၣ်ထံးဂၤန့ၣ် ပှၤဂၤန့ၣ်ကွၢ်တၢ်ယၤခီယၤခီ, ဟဲဘူးလီၤဘူးလီၤ ပှၤလွဲဝဲလၢသ့ၣ်ခီၣ်ထံးဒုးလွဲဝဲတဘူးကံဘၣ်. တဘျီဖိန့ၣ် ဖးပျဲၢ်ကွၢ်တၢ်လၢ သ့ၣ်ခံန့ၣ်ကိးကၠိနၤနၤဧၢ, ဝ့ခွါ, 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 တၢ်သုသ့ၣ်ခံန့ၣ်ခံဂၤန့ၣ် အိၣ်ဘှံးယုၢ် ကလးတသီၣ်တသဲဘၣ်နၤဧၢ, ပှၤလၢသ့ၣ်ကပၤထံးသ့ၣ်ခီၣ်ထံးဖဲန့ၣ်တဂၤန့ၣ် ကိးဒီးကိးကိးကိး ပှၤပှၤတဂၤန့ၣ် ပှၤကိးတၢ်ကဲနၤ, ပှၤခွါဧၢ ဟဲက့ၤလီၤလၢ သ့ၣ်ခီၣ်ထံးလ့ဒီး ဟဲက့ၤအီၤတဘျုးတၢ်ယါဒီး ပှၤဟဲက့ၤအီၣ်မီၢ်ခွါလ့ယုၢ် မ့မ့ၢ်လၢဖးအီၣ်လၢာ်ခီဒုး ပှၤကိးဒီးကိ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 းတအၢနၢ်မးက့လီၤ, ပှၤတုၤလၢဖးပျဲၢ်တူၢ်တကဲလၢၤဘၣ်လီၤဒုး, နဖးအီၣ်လၢာ်န့ၣ် တဲကၠိလီၤတၢ်ယံၤလီၤ. ပှၤခွါဒီးမ့ၢ်နကိးပျုၤကိးစှၤမးတဘၢဘၢန့ၣ် မ့ၢ်နထးခိၣ်တဆါနထးခိၣ်တဘှံးယၤ, ပှၤကိးဆၢနၤတသ့ဘၣ်ဒီး နကိးမးလၢကဒု နဘၣ်မတၤလီၤ. အါခွါ, နဲနတဲတၢ်သ့ဒီး ဆိကမိၣ်သးလၢနကဲငါအါဒီး နတဲတၢ်သ့ဒီး ပကိးနၤထုးပသံဒံးအိၣ်ဖုဖးယံာ်ကံ နတကိးဆၢပှၤအါ မ့ၢ်နသွံၣ်ဒိၣ်ထံဒိၣ်ရၤလဲၣ်. ခွါဧၢ, နကိးယၤန့ၣ် ယနၢ်ဟူဝဲ, တၢ်အံၤတၢ်မုၢ်ခံမုၢ်ဟါတၢ် ပဟဲကိးတၢ်ဖိလံ ပဟဲခိးတၢ်ဖိဃၢ်, ပကကိးဆၢမၤနၤဝိၢ်လိာ်ဝ့လ့ ပတဲတၢ်အတိအယၤဝဲလဲၣ် တၢ်တဲအီၤခွါ, နတၢ်တမ့ၢ်ဖဲဟးလိာ်ကွဲ ဖဲဃုအီၣ်ဃာ်တၢ်ဖိလံဖိဃၢ်ဒီး, အီၤ, ဒီးခွါ, ဒီးတမံၤဂ့ၤတမံၤဂ့ၤ ဟူပျီၢ်ဟူဒီမၤနၤလံ, ဟဲက့ၤလီၤလၢသ့ၣ်ခီၣ်ထံးလ့သၢ ဟဲက့ၤဖၢမီၢ်ဖၢခွါလ့, ဟဲက့ၤအီၣ်တဘျုးတၢ်ယါလၢအံၤ ယသဝီန့ၣ်အိၣ်ဖဲန့ၣ် ကစၢၢ်ချၢဃံဖဲန့ၣ်လီၤ. ဟဲ ဟဲက့ၤလီၤခီခွါ, နဟဲဘူးလၢပဒူလၢပသဝီဒုး, အဝဲဒုးဘၣ်ဟဲတူၢ်လိာ်မုာ်ခိးဆၢနၤလီၤ. နဘျီဒီးမ့ၢ်လၢဖးအီၣ်လၢာ်န့ၣ်ကွၢ်လီၤပၢ်ခွါဧၢ, တၢ်မုၢ်ခံမုၢ်နၤ တၢ်ခံသူကျါတၢ်ခံဝ့ကျါကဲ ပှၤမၤတသ့မၤတဘၣ်ဘၣ်တၢ်တဲအီၤခွါဧၢ, ဝံသးစူၤလီၤနၤက့ၤလီၤဒုးတသ့ဘၣ်နၤ ခဲကစုတလံၤခီၣ်တပျၢ်တၢ်ထံၣ်လီၤခီၣ်ထံးတတုၤဘၣ် ကဲအံၤခဲကအုအါအါ, အိၣ်ခံဖျၢၣ်န့ၣ်တၢ်မုာ်လံ အိၣ်လွံၢ်က့အါမၤပှဲၤဘၣ်နၤဧၢ တၢ်တဲအီၤခွါ, ဝံသးစူၤလီၤက့ၤ, က့ၤဘၣ်စၢၤဃီလၢနဒူလၢနသဝီန့ၣ်, လၢခဲဂီၤမးဒီး ယမ့ၢ်ဘၣ်လဲၤဟးဒီးယကလဲၤဟး အါ တလိၣ်ဘၣ်ခွါဟဲက့ၤလီၤခီ, please ဝံသးစူၤလီၤ, ဟဲက့ၤလီၤတဘျီဖိလီၤ, ဟဲက့ၤအီၣ်မီၢ်ခွါ ပၢ်ပိာ်တၢ်တဲတၢ်ခံထံၣ်သၢထံၣ်ဝံၤန့ၣ် ခွါကက့ၤယဲလီၤ. ဘၣ်နၤဝဲကိးဒီးကိး, ကိးကိးအါ ဖးအီၣ်လၢာ် ပှၤကနၣ်ကဲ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 လီၤဒုး အါ ဖးအီၣ်လၢာ်တၢ်တဲအီၤပှၤခွါဧၢ တၢ်တမ့ၢ်လၢဖိဒံဖိသၣ်နကဟဲဆီၣ်ဘှါဆီၣ်ကလဲၤဆီၣ်တိတဲာ်ပှၤလၢတဘျုးတၢ်ယါနမၤန့ၢ်ဝဲလဲၣ် တၢ်တဲအီၤခွါ. အဝဲလၢန့ၣ်တဂၤန့ၣ် ဆီၣ်ဒီဒီတနၤဒုးအသ့ၣ်ညါဝဲ, တၢ်န့ၣ်ဘူးထီၣ်ဘူးလီၤမးလၢတနၣ်ရံၣ်ခံနၣ်ရံၣ်ညါက့, ပှၤပှၤတဂၤန့ၣ် ပှၤကိးကဲနၤ, ကွဲန့ၣ်လၢန့ၣ်ဝဲညီတန့ၢ်လီၤဒ်န့ၣ်, တၢ်တဂၤန့ၣ်ဆိလီၤခိၣ်န့ၣ်နၤဧၢ, နဆိလီၤခိၣ်န့ၣ် ကလုၢ်သီၣ်ပှၢ်သံနၤ သုခံဂၤဒုး, မၤမၤစၢၤတခီ, ယဟဲကိးသုတူၢ်လိာ်ခီၣ်ဆၢသုလၢဒူလၢသဝီအံၤ, လၢတၢ်သူၣ်အဲၣ်တၢ်သးအဲၣ်အပူၤအံၤ, သုတဘၣ်သးမၤဘူၣ်မၤဘါလဲၤဘူၣ်လဲၤဘါလဲၤန့ၢ်တၢ်ဘူၣ်တၢ်တီၢ်နီတကဲး, သုကအိၣ်မးလၢသ့ၣ်ခံ, အိၣ်သ့လီၤက့ၤသုသးလၢသ့ၣ်ခံန့ၣ်. တဘျီဒီးဖးလၢာ်တအါ ခွါန့ၣ်တဲကန့ၣ်သ့ဘၣ် တမ့ၢ်လၢပတအဲၣ်တၢ်မၤဘူၣ်တၢ်မၤတီၢ်တၢ်မၤဘူၣ်တၢ်မၤဘါဒ်တမ့ၢ်ဘၣ်ပအဲၣ်, ဘၣ်ဆၣ်နာ်က့ဒီးတၢ်မုၢ်နၤခီလီၤဒုး, နမၤတသ့မၤတဘၣ်က့ဘၣ်, စံၣ်လီၤတမုာ်က့ဘၣ်နၤ ခဲကအုစုတလံၤခီၣ်တပျၢ်ဖုး, ပှၤခွါ, သုသွံၣ်ဒိၣ်ထံဒိၣ်သံတဲမၢသုဟဲက့ၤလီၤတဘျီ ဟဲက့ၤလီၤတမုာ်ဘၣ်ဆိ, တဘၣ်တၢ်နီတမံၤဘၣ်, သွံၣ်ဒိၣ်ဘၣ်စၢၤဟီ ဒီးဖးအီၣ်လၢာ်တဲအီၤဒီးခွါဧၢ, နမ့ၢ်တဲမးလၢ ပသွံၣ်ဒိၣ်ထံဒိၣ်တခီဒီး နဟဲထီၣ်ကွၢ်သု, လဲၤထီၣ်န့ၣ်ဧါ, ဒီးပတဲအဲၣ်ဒ်လဲၣ်, တၢ်ဒီးခွါတၢ်အါမူအါတကိး တၢ်မုာ်မူမုာ်တကိးဒီး ဟဲထီၣ်သု နဟဲမ့ၢ်ပၢၢ်, နဘၣ်သးမုၢ်ခံမုၢ်ဟါကဲ နထီၣ်သ့ၣ်ကအဲၣ်တက့ၢ်အသ့ၣ်ညါဘၣ် ယဲယဲယဝဲသနာ်တအိၣ်ဘၣ်နထီၣ်သ့ၣ်ခံဘၣ်, အဃိန့ၣ်ဒီး, နဟဲထီၣ်ကွၢ်ဒံး နတဘျီန့ၣ် ပှၤန့ၣ်ပှၤတပိာ်ခွါတဂၤန့ၣ်ဒုး ကဘၣ်ဖဲန့ၣ်တခွံတခွါဒီးဖးအီၣ်လၢာ်က့ၤလီၤ ပှၤ 20 21 22 ဖဲန့ၣ်, အဝဲဟဲဃီၤပူၤပူၤပူၤ လၢဟဲဃီၤဘူးကတၢၢ်ပှၤစံကွီၤတၢ်သီၣ်ထၢၣ်, ဖျီမးလီၤခံမံၤန့ၣ် ပူၤပူၤ, ခွါ, မ့ၢ်တသူၣ်ပဲဘၢသးပဲဘၢသူၣ်ဝ့သးညီသူၣ်လၢာ်သးလၢာ်သူၣ်ဖုသးတဖုလီၤဧါ, နကိးထီၣ်ပှၤလၢတၢ်သူၣ်အိၣ်သးအိၣ်မ့ၢ်သးလၢ တၢ်အဲၣ်တၢ်ကွံပူၤ ယဆိကမိၣ်အါအါ မ့ၢ်နၤအံၤနကူၣ်ယၤခီမဲာ်လဲၣ် ထီမံၤ, ဖးပျဲၢ်ဟဲဃီၤဒီး ဖြီ, ဖြီဖြီဖြီလၢကထီၣ်, လၢကထီၣ်တၢ်သီၣ်ထၢၣ်, ဖျီကဒီးဖဲန့ၣ်လီၢ်ခံခံကမီၤသၢကမီၤအါ, ဖးပျဲၢ်ကိးလူရၤ နၤ, ခွါနၤအံၤနတဘၣ်ရၢၢ်, ဝဲတဘျီန့ၣ် ဖါပျဲၢ်ဟဲထီၣ်ဒီး ဟဲထီၣ်ဟဲထီၣ် ဟဲထီၣ်ပှ့ၤထီၣ်တန့ၢ်ဘၣ် ထီၣ်တုၤန့ၢ်ပှၤတဂၤန့ၣ် ပှၤတူၢ်တၢ်ကဲ တဘျီန့ၣ်မံလၢ ဖးအီၤလၢန့ၣ်သု, ဖါပျဲၢ်ကွၢ်ဃီၤဝဲတဝီသးပှၢ်မ့ၢ်အါတၢ်ဒီးဖါတံၢ်, မ့ၢ်ပှၤတဂၤဒုးမၤတၢ်ဒုး ဆၣ်ဖိကီၢ်ဖိဒုးပီၢ်လၢအဃိကၠီ, နတမံၤဂ့ၤတမံၤဂ့ၤ နစ့ဒံးဖါတံၢ်, တဝီသးပှၢ်တမ့ၢ်ပှၤကလီကလး ပှၤထါမတၤအံၣ်စံးပြဲကဲ တၢ်တမီၢ်န့ၣ် အဝဲသ့ၣ်ညါဝဲအခီလီၤ. ဖါပျဲၢ်အရူတညါတၢ်အူတၢ်ပီ အိၣ်ဖှါ အိၣ်ဖှါ ဖှါ သၢထံၣ်ဝံၤန့ၣ် ဂီၢ်လီၤကျိတီတီခဲန့ၣ် ပှၤပိာ်ခွါတဂၤန့ၣ် ပှၤပိာ်ခွါန့ၣ် အိၣ်ဝဲလၢသ့ၣ်ခီၣ်ထံးန့ၣ် ကဒူကဒံၣ် အ့စူၣ်အ့န့ၢ်တၢ်တဂၤမ့ၢ်တဲမတၤဒုမတၤဒု ပှၤနၢ်ပၢၢ်ဘၣ်လၢန့ၣ် ပှၤဂီၢ်လီၤကျိတီတီကီၢ်ကျၢၢ်ခံန့ၣ် ဘူးလံဧါ လၢဘူးထံန့ၣ် ကျိပအိၣ်ဒီးဖဲန့ၣ်တထံၣ်လံနၤဧၢနၤ ဒီးတုၤလၢကျိပအိၣ်ဒီးထံဃီန့ၣ် ဘျါအံၤန့ၣ်ခုၣ်လံလူဝါကလၢ်ပာ် လၢသ့ၣ်ခီၣ်ထံးလၢန့ၣ် ပှၤကိးဖးဝဲတဂၤန့ၣ် မ့ၢ်ပှၤကူပှၤကညီနီတဘျီဝဲလဲၣ် ဘီၣ်သိၣ်ပှၢ်သံဖးဘီကဲတဒုန့ၣ် ဝဲငွဲၣ်လူၤခံခူန့ၣ် တဘျီန့ၣ် မ့မ့ၢ်လၢတဝီသးပှၢ်န့ၣ် ဟ့ ဖိဒိၣ်ဖိဒိၣ် န့ၣ်ဘီၣ်တိၢ်ဘီၣ်တိၢ်, ဒီးမ့မ့ၢ်ဘီၣ်တိၢ်ဒီးဖါတံၢ် တၢ်အံၤလီၤကျိမ့ၢ်ဖျဲၣ်, တဝီသးပှၢ်န့ၣ် ပာ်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 ထွံလီၤဝဲဘျါအံၤ ဃဲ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  တၢ်အံၤလီၤကဒီးဝဲလိာ်ချံတၢ်အူလိာ်ချံပှၢ်သံဖဲန့ၣ်တဖျၢၣ်န့ၣ်ဃဲ နကွၢ်ဒံး, ဘီၣ်သိၣ်တဒုကမၤဝဲအမျိုးကလဲၣ်, တဘျီန့ၣ်ဖါပျဲၢ်ခီဝဲနၤခီ, ခီဒီးဖဲန့ၣ်ဘီၣ်သိၣ်တဒုန့ၣ် ပှၢ်ငွဲၣ်လူၤဒီးငွဲၣ်လူၤ ငွဲၣ်လူၤ ငွဲၣ်လူၤဖဲန့ၣ် ကအိၣ်မးဖဲန့ၣ် 4 မံးနံး 5 မံးနံးန့ၣ်, ဘှ့ဝဲဖဲန့ၣ်မီၢ်ပူၤဖဲန့ၣ် နတဘျီန့ၣ်မၤသးကလီၤ, ပှဲၤဆၣ်ဖိကီၢ်ဖိဘှ့ၣ်ဒိၣ်မ့ၢ်ဒံးအလီၢ်နၤ, ဒီးမ့ၢ်လၢ ဖးအီၤလၢာ်န့ၣ် ဆိကမိၣ်ထီၣ်ဝဲလၢအသးပူၤ ပပပ မ့ၢ်ဖါတံၢ်တဂၤဒုး နပှၤဖးနံၤယံၤမ့ၢ် ခးဆၣ်ဖိကီၢ်ဖိအံၤဒုး တၢ်ဒူတၢ်ကိၢ်ဒုးကဘၣ်မၤကဲအံၤ ပှၤထံဆး ထံဆးဖါတံၢ်, ဘီၣ်သိၣ်တဒုအံၤဒုးတချုးလၢသံဘၣ်ဒုး ကဘၣ်တူၢ်ကဘၣ်ကီတၢ်ဖးနၤညါ, တဝီသးပှၢ်တဲအီၤ အါ ဖိဒိၣ်, ဘၣ်တူၢ်တၢ်ကီတၢ်နၤဘီၣ်ဒုး ဖါတံၢ်ဒုး I don't care, I don't know, no speak, okay, spray, good morning, ဖါတံၢ်ကဝဲနၤဧၢ, အဝဲဒုးမ့မ့ၢ်ဒ်သိးလၢ ဖါတံၢ်ဒံၣ်ဖိဖိလံၤမ့ၢ်ဟဲဃုအီၣ်ဃာ်တဒုး နတၢ်တရၢဒုး ကမၤဝဲ, အ့ ဒီးဖါတံၢ်, ပှၢ်တဘ့ၣ်န့ၣ်မ့ၢ်ဆံးလဲၣ်လဲၣ်, ဒီးသ့ၣ်ညါတၢ်တၢ်ဖိဒိၣ် ဖါတံၢ်ဒုး ပှၢ်တရၢဒုး ဖါတံၢ်ဟးတဝါက့ဘၣ်, ဒီးမ့မ့ၢ်လၢဖါတံၢ်ဒုးလၢ ညါဒုးဟဲဃုအီၣ်ဃာ်တၢ်တုၤနဖိဒိၣ် တၢ်မ့ၢ်သးဒီး ဖါတံၢ်ဒုးတဟဲတိဒ်သိးလၢတၢ်အၢတၢ်သီတၢ်ဒူတၢ်ကိၢ်ကဲဘၣ်, အဝဲဒုးတၢတၢကတၢၢ်တဘျီလၢဖါတံၢ်တိန့ၣ်, အဃိန့ၣ်ဒုး နမၤတသ့မၤတဘၣ်ဘၣ်, တၢ်တဒုဒုးတၢ်ဟဲဝံအၢ, တဲကတၢၢ်န့ၣ်ခီ ကွၢ်ကဒီးဒၣ်နၤ ခီလၢဆၣ်ဖိကီၢ်ဖိကဟဲန့ၣ် တၢ်တဟဲတၢ်နီတမံၤလၢၤဘၣ်ဝဲန့ၣ်, ဒီးပှၢ်တဘ့ၣ်န့ၣ်ခီ တၢ်ပှၢ်သူပှၢ်ဂီၤပှၢ်ဒိၣ်ပှၢ်လဲၤထီပှၢ်လဲၤလီၤဒိၣ်ထီၣ်ဒီးဃီသူဃီဂီၤဒီးချၢၣ်ဒီးဒ့ပၢ နကနၣ်ဒီးသ့ဒၣ်ဝဲ, တဘျီန့ၣ်တပျ့ၤ တပျ့ၤခီဒၣ်န့ၣ် တုၤမးလၢမုၢ်ဘူးကဝါညါက့ၤတၢ်န့ၣ်, ဝဲတဘျီန့ၣ်ဒီးဆၣ်ဖိကီၢ်ဖိတၢ်တဟဲတၢ်နီတမံၤလၢၤဘၣ်လီၤဒုး အသုသ့ၣ်ဖဲန့ၣ်ခံဂၤကွၢ်လီၤမဲာ်ယၤခီယၤခီ တၢ်တဲအီၤဖါတံၢ်, တမံၤဂ့ၤတမံၤဂ့ၤဒုး ဘၣ်မံညါတစဲးကွဲဖိအသု, ဘၣ်ဃုအီၣ်က့ၤတၢ်လၢမုၢ်ဂီၤတကပၤ, အသုသ့ၣ်တဲလီၤသးဘၣ်နၤဘၣ်နၤ ဆိကမိၣ်တီၢ်လီၤကမံဒီး, လၢခံန့ၣ်တၢ်ဟဲကိးဖှါသီတခါနၤဧၢ, ဖိခွါ, ဖိခွါ, တဘျီနၤသုသ့ၣ်မၤနၤဖံသူၣ်ဧၢ, မတၤဒုလဲၣ်တၢ်တဲဖိဒိၣ်, တၢ်ဆါလီၤနၤကုပှၢ် ကွၢ်ဘၣ်ကျိကွၢ်ဘၣ်ဖီမုၢ်နီၢ်အိၣ်ခီကဒီးတၢ်ဃဲ, တၢ်ဟဲကိးဖှါန့ၣ်ဘူးထီၣ်, ဘူးထီၣ်ဘူးထီၣ် ပၢတၢ်ဟဲတုၤလၢသ့ၣ်ခီၣ်ထံးမီပူၤန့ၣ်, အတၢ်ဟဲတုၤလၢမီပူၤန့ၣ် ပၢ ပကွၢ်လီၤဝဲန့ၣ် ဖိခွါဧၢ, ဖိခွါဧၢ, ကိးဖှါတၢ်ပဟီၣ်ကိးလ့ပျၢၤဝဲန့ၣ် ဟီၣ်ကိးဖှါဟီၣ်ကိးငွဲၣ်လူၤန့ၣ် ဖါတံၢ်, ဒီး ပှၤတၢ်မတၤဒုးအမျိုးကဲအံၤလဲၣ် ပှၤတဘ့ၣ်ပူၤ, တၢ်အၢတၢ်သီအိၣ်မးတုၤလၢမုၢ်ကဝါလါကဝါယီၤ, ဒီးပသ့ၣ်ညါတၢ်ဒီးဖိဒိၣ်, အအံၤခါဒုးဖါတံၢ်တယၤတဘၣ်ဘၣ်, သဲတဂ့ၤ ခိးကွၢ်, နသုသ့ၣ်ခိးကွၢ်န့ၣ်, မ့မ့ၢ်လၢပှၤပှၤဟီၣ်ကိးဖှါဝဲတဂၤဒုး သုသ့ၣ်တထံၣ်ဝဲမိၢ်လံမိၢ်ပှၢ်မးနီၤ, တဘျီန့ၣ် နတၢ်ကလုၢ်သီန့ၣ် ပၢ် ဖိခွါဧၢ, ဖိခွါဧၢ, ပှၤမၢနဟးခိးခူခိးပှၢ်ကွၢ်ဟံၣ်ကွၢ်ဃီ ခိးခူခိးကီၢ်ဒီး, မ့ၢ်မတၤမၤကဒီးနၤကဲအဂၤလဲၣ်, မ့ၢ်မတၤမၤကဒီးနၤကဲအမျိုးလဲၣ်န့ၣ်, ပှၤမၤနၤကဲအမျိုးဘၣ်သးထံၣ်မးလၢအမိၢ်ပှၢ်နၤ, ဖိခွါဧၢ, ဟီၣ်ကီဖၢဆဲထူခီၣ်ဝဲန့ၣ်, နဟီၣ်တၢ်န့ၣ်မုၢ်ဘူးကဘီညီက့ၤတဘျီန့ၣ်, ပၢ်, အတဘျီန့ၣ်ဟီၣ်ဝဲဘျဲဟီၣ်မးတဘျီ, ဟဲထီၣ်တၢ်ဟဲဝဲလၢအသ့ၣ်တခိၣ်ဃီလၢ အသုသ့ၣ်ဝဲန့ၣ် ဟဲပှၢ်ဘၣ်ဒီးတၢ်န့ၣ်လၢလံလၢကျိးဒီးတၢ်ကဘှံးမးသးဆံးဆိကမိၣ်ကဟဲကနံၤနၤ ဟဲဃီဒီး လၢကဆ့ၣ်နီၤကနံၤဒီးသ့ၣ်တခိၣ်န့ၣ် တၢ်သီၣ်မးထၢ အဖျိးညါမးကလိကလိကလိဖီ, အလၢန့ၣ်အတၢ်ကွၢ်လီၤသုသ့ၣ်န့ၣ်, တၢ်ထံၣ်မးဝဲလၢ ပသးပှၢ်တဂၤနၤ ပၢ်ဖါတံၢ်သးပှၢ်န့ၣ် ကပှၢ်န့ၣ်တဝီသးပှၢ်တစဲးကွဲဖိညါ, အနာ်က့ဒုးကွၢ်ပုၢ်တဂၤဝဲၢ်တဂၤက့ၤလီၤ. နပၢ်သးပှၢ်တဂၤန့ၣ် ကွၢ်ဒီး, မ့ၢ်မတၤဂၤထူယၤကလဲၣ်, မတၤထူယၤလဲၣ် တၢ်အိၣ်ဘှံးယုၢ်ကျါ, အဘျီန့ၣ်ဖးပျဲၢ်ဟဲဃီညါဖျိဖျိတထံၣ်တၢ်နီတမံၤနၤ, အ့ဟ့, တၢ်အံၤယသူၣ်တဂ့ၤယသးတဝါဘၣ်ဒီး, မတၤထူယၤလဲၣ်, မ့ၢ်မတၤဂၤထူယၤလီၤ. တၢ်အိၣ်ဘှံးယုၢ်လၢပၢ်ပၢ်တဂၤန့ၣ် ဟးဃါမူသူတၢ်, ဆိကမိၣ်ကလဲၤဆ့ၣ်နီၤဂီၤလီၤခံဆ့ၣ်နီၤအိၣ်ဘှံးဒီး, ဟဲဂီၤလၢကဒိကနံၤဒီးသ့ၣ်တခိၣ်န့ၣ် တၢ်သီၣ်ထၢန့ၣ်, ဖျိးညါမၤကၠိတလိခရဖူ ထံချီကၠီ, မတၤဂၤထူယၤတဂၤလဲၣ်, ဖးပျဲၢ်ဟဲဂီၤညါဖျိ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  ဟဲကွၢ်ဝဲသ့ၣ်ခီၣ်ထံး အ့ဟ့, သ့ၣ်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  နအိၣ်နထူမးယကဲ, မ့ၢ်မတၤဂၤထူယၤလဲၣ် ဖးပျဲၢ်ရူလၢညါတၢ်အူတၢ်ပီန့ၣ်, အိၣ်လၢအိၣ်ဖှါဖှါဖှါ, သၢဒ်န့ၣ် နကွၢ်ဝဲ, အ့ဟ့, မ့ၢ်မတၤဂၤဆါလီၤကဒီးစံကွီၤတၢ်အူတၢ်ပီ, ဆွံ, တၢ်ဖိသၣ်တၢ်မၤလၢ အကစၢ်အိၣ်ဖျဲၣ်, ကွၢ်လၢ သ့ၣ်ခံန့ၣ်, ထံၣ်ဝဲနၤဧၢ, ဖါတံၢ်သးပှၢ်န့ၣ်ကွၢ်ဝဲထံၣ်လၢ ဖးအီၤလဲၣ်န့ၣ်ပှၤဒီး, ဖုလံၤ နမွၤဖါတံၢ်အဖိခွါန့ၣ် မ့ၢ်နမွၤဟီနၤ, မ့ၢ်မ့ၢ်မ့ၢ်တၢ်နမိၢ်ပှၢ်အိၣ်လံ, ပှၤ ဒဲကၠူပှီၢ်ခီၣ်န့ၣ်, တဘျီန့ၣ်ပာ်သးပှၢ်န့ၣ် တၢ်တဲအီၤဖုလံၤဧၢ, အဝဲဒုးဘၣ်ဒီးတၢ်မၤဝဲဒုးကမ့ၢ်နတၢ်မၤလီၤ တမံၤဂ့ၤတမံၤဂ့ၤဒုးဖုဒုး, ဖုကဘၣ်မၤသံနၤလီၤ ဖုကဘၣ်ကဲပျၢ်ကဲပျၢ်နကိာ်ဘိလီၤ. ဖးလၢာ်ဃီဒုးကွၢ်လီၤ အါ တၢ်တဲအီၤဖု, နသ့ၣ်ညါ, နမ့ၢ်ပာ်လီၤမၤသးလၢ နဒုၣ်နဒါနခူနပှၢ်နဖျိထံအီၤကီၢ်ဒီး, သ့ၣ်ညါန့ၣ်ခါဒုး ပှၤသးပှၢ်တဲဆွံၣ်ဖါသူလၢအတၢ်ဝံ, ပှၤကညီလၢအ, ပှၤဆွံၣ်ဖါသူလၢအတၢ်ဝံလၢအ ဆွံၣ်ဖါသူလၢအဒံၣ်ချံ, ပှၤကညီလၢနတၢ်ဝံ, ပှၤကညီလၢအတၢ်ဝံလီၤဝဲန့ၣ်, ကွၢ်ဖဲနသးလီဖုဧၢ, မၤအိၣ်စၢၤနၤတသ့လၢၤဘၣ်, အါ အိၣ်တၢ်န့ၣ်ထံထီၣ်တဂ့ၤ, ထံထီၣ်ထံတုၤနယီၢ်ဒ့, အိၣ်တၢ်န့ၣ်ခ့လီၢ်တဂ့ၤ, နတၢ်န့ၣ်ခ့နထံၣ်ခ့လီၤ. အါ အါနပာ်သးပှၢ်ကွၢ်နဖိသၣ်နမီၢ်မီၢ်နကဒီးယၤလၢထါန့ၣ် နမၤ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  ထီၣ်မံ, ဖးပျဲၢ်ကဂီၤဒီးဝဲဟီၣ်ခိၣ်ဖျိ, တၢ်ကဂီၤဒီးဝဲဟီၣ်ခိၣ်ဝံၤန့ၣ် မၤလၢညါမး ဖှါ ဖှါ ဖှါ, သၢထံၣ်ဝံၤန့ၣ် ဖဲလီၤဝဲလၢအမဲာ်ညါန့ၣ်န့ၣ်, စံကွီၤဟးဂီၤသဝါနၤ, ဖးအီၤလၢာ်ကၠီကၠီဒီးခီန့ၣ် ဖါတံၢ်ဧၢ, ဟဲထီၣ်လံအီၤ, တၢ်ဘ့ၣ်အဖိန့ၣ် ပာ်သးပှၢ်တဂၤန့ၣ် ဟဲထီၣ်ဝဲလၢသ့ၣ်ဖးဒိၣ်တခိၣ်နၤလိၤန့ၣ် ကးကၢ ကးကၢန့ၣ်, ဟဲထီၣ်ကးကၢကးကၢလၢဟဲထီၣ်ဘူးကတၢၢ်န့ၣ် ပှၤ ဖါတံၢ်ဧၢ, ခါ, ဖါတံၢ်တဝီသးပှၢ်ဂီၢ်လီၤကျိန့ၣ် ခွဲးလီၤကျါ, ကျါ, ကျါ, ခးဝဲန့ၣ်ခံထံၣ်သၢထံၣ်အတၢ်တထီၣ်ဘၣ်နၤဧၢ, တဝီသးပှၢ်ဖုမၤဆၢဖုနၤ, အပှၤတဂၤဖဲလဲၣ် ကခးလၢကျိတပိာ်, အရူးပဒူးပဒ့ၣ်ဒီးကဒီးကသံၣ်ကသီတၢ်ဂ့ၤတၢ်ဝါလၢအိၣ်ဒီးသ့ၣ်ညါဘၣ်, ကယဲၢ်မ့ၢ်အကသံၣ်ဂ့ၤကသံၣ်ဝါ, ပှၤဖးပျဲၢ်ခးဝဲတထီၣ်ဘၣ်လီၤဒီး, ပှ့ၤဖိဒိၣ်, တၢ်ဒုးကျဲကတၢၢ်ဟုသးလၢာ်လံအသး, မွၤလၢနၤတထံၣ်တၢ်တဲအီၤဖိဒိၣ်, နပျးလီၤနကၠိပျးလီၤနကမီၤတထံၣ်, မ့မ့ၢ်လၢဖါတံၢ်ဒုးကသံၣ်ကသီဂ့ၤကသံၣ်ကသီဝါ, တၢ်ဂ့ၤတၢ်ဝါမ့ၢ်ဆ့ကူယာ်ကၤမ့ၢ်ဖဲမ့ၢ်ပကၠီသ့ၣ်ညါဘၣ်, ဖါတံၢ်မၤတန့ၢ်ဘၣ်, တၢ်ကးကၢတဒု, ဖးအီၤလၢာ်ကွၢ်လၢ ပၢ်, ပာ်သးပှၢ်ဝဲမနုၤမံၤလဲၣ်န့ၣ် မ့ၢ်ဖူကစၢ်မ့ၢ်ကစၢ်, နဒိခဲနိမၤ business ဝဲန့ၣ်, ဖးပျဲၢ်ဂီၢ်လီၤဝဲအတံၤလီၤပှၢ်သံတကျိာ်န့ၣ်, ဖးပျဲၢ်ဂီၢ်လီၤဝဲတီတီခဲန့ၣ် ခိၣ်သးဃံဒီးခိၣ်သးဃံန့ၣ် ဝဲဖု, ကွၢ်တထံၣ်, ဖုသးပှၢ်ကွၢ်ဝါ, လၢဝီဒ်န့ၣ် ဖးအီၤလၢာ်ဂီၢ်လီၤ ခွဲးတထံၣ်န့ၣ် ကျိပီဒီးဖဲန့ၣ်တထံၣ်လံနၤဧၢနၤ ဒီးတုၤလၢကျိပီဒီးထံဃီန့ၣ်, ဘျါအ့ၣ်န့ၣ်ခုၣ်လံလူဝါကလၢ်ပာ်ဝဲလၢသ့ၣ်တီလိၤန့ၣ်, တဘျီန့ၣ်ဘၣ်ဃးလၢပှၤဟဲထီၣ်သ့ၣ်တီလိၤဂၤန့ၣ် ပာ်သးပှၢ်န့ၣ် ပာ်ကိးဖျါဝဲထံၣ်န့ၣ်, အကလုၢ်န့ၣ်သီၣ်လီၤကလၢၤမးလၢပှၢ်ပူၤန့ၣ် ပၢ်လီၤတဲာ်ညါကၠိတလိခရးဖူန့ၣ် ငွဲၤလူၤတထံၣ်ဃီန့ၣ် မ့မ့ၢ်လၢတဝီသးပှၢ်န့ၣ် ပှဲၤဖးပျဲၢ်ဂုာ်တဆ့ခိၣ်မးလီၢ်ခံန့ၣ် နနၢ်ကလံၣ်နၤတၢ်သးညါမးတံၢ် ပှၤထီမံအဖိဒိၣ် မ့ၢ်နကျိတကျိး မ့ၢ်ကျိပျုၢ်ကျိစှၤဟါ ပှၤ နခးဒံးဖးတံၢ်နၢ်ကလံၣ်ကသဲးဖးဒိၣ် ပှၤတၢ်နၢ်သွံၣ်လၢဝဲယၤ ပၢ်သ့ၣ်ညါတၢ်ဆီရံဖးတံၢ် နတနီၣ်တဲပလီၢ်နၤစ့ၢ်ဘၣ် ယဲကျိတကျိးအံၤပိာ်ဆါနၤ ပှၤတဝီသးပှၢ်ကွၢ်ဒီး မ့ၢ်ဖိဒိၣ်တဂၤအံၤပှၤအံၤဘၣ်ဒီး တမ့ၢ်မိၤဆိထါမတၤအံၤစံးပြဲးဘၣ်, ဘၣ်ဒီးမိၤဆိလၢတၢ်အူတၢ်ပီဒီးကဖးန့ၢ်, တဝီသးပှၢ်သ့နီၣ်မံၤစ့ၢ်ဘၣ်နၤ ကွၢ်လၢပၢ် ပၢ်သးပှၢ်တဂၤန့ၣ် ပှၤငွဲၤလူၤန့ၣ်သ့ၣ်န့ၣ် သီၣ်ညါမး ဖြီဖြါ ဖြီဖြါပှဲၤစံၣ်ယူၤထၢငွဲၤလူၤဝဲဖဲန့ၣ်တဘံၣ်အဖိဒီး မုၢ်ဝါတုၤ တၢ်အုးလၢမုၢ်ဝါတုၤန့ၣ်တၢ်ဘှံး မနုၤတုၤလၢတၢ်ဘှံးလီၤဒီး ကိးက့ၤဝဲလၢထိၣ်ဖိလံၣ်ဖိလံၣ်လူၤနိဃဲယုၢ်ဖိဃဲဖိအကလုာ်န့ၣ် နဆၣ်ဖိကီၢ်ဖိ တၢ်မံၤလၢကလုာ်န့ၣ်သီၣ်ဒီးကပြးပြး တုၤလၢမုၢ်ဝါထီၣ်တုၤကွၢ်လီၤသ့ၣ်ခီၣ်ထံးဖျါ ဝဲဖးထံဖးထံ ဒီးဘၣ်ယၤမ့ၢ်နၤကအုတယံာ်တမီၢ်န့ၣ် ပာ်ယါဘီၣ်သိၣ်ဖးဂီၤမ့ၢ်ရံးတဒုတမံၤဟီ ဒီး အသံသ့ၣ်ကွၢ်လီၤတၢ်ပျီပူၤမီပူၤဒီးအိၣ်ဝဲမီပူၤ တထံၣ်တၢ်နီတမံၤနီၤ ပှၤတဘျီနၤသုသ့ၣ်တမၤယံာ်မၤနီၢ်သးဘၣ် နကွၢ်ထံကွၢ်ဆးဝဲကျိအတံၤလီၤဘၣ်လီၤမုၢ်နီၢ် ဟဲက့ၤလီၤတုၤသ့ၣ်ခီၣ်ထံးကွၢ်ဝဲကလၤကျီမံၤဧၢ လီၤဂာ်မးလၢတၢ်တကဲထီၣ်အသးနီတမံၤဘၣ်. ဘီၣ်သိၣ်ခးဝဲသံတထံၣ် ဘီၣ်သိၣ်ပာ်သးပှၢ်ခးဝဲရံးလီၤဒီးနီၢ်တဒ့မံၤတဒ့ မၤတပှၢ်တကူဘၣ်. ဝဲတဘျီန့ၣ် နဖးအီၤလၢာ်တဲဝဲတဝီသးပှၢ်နၤ ပှၤဖးထံ ပှၤတပှၢ်အံၤဒုး ဂဲၤတၢ်ဖးန့ၢ်ယမၢ တၢ်တဲဖိဒိၣ် ဂဲၤပှၤဒုးကဂဲၤ ဘၣ်ဆၣ်နာ်က့တၢ်တမီၢ်မီၢ်အံၤဘျီဒုး ဘၣ်ဒီးအကူအကစၢ် ခွံဝံခွံနါသံလၢာ်လံအသး တမီၢ်မီၢ်အံၤဒုး သ့ၣ်ညါဖးထံ ဒီးသံဂ့ၤကဲ တမံၤဂ့ၤတမံၤဂ့ၤဒုး နပဖီတၢ်ဖဲတစဲးဖိနီၤ အသုသ့ၣ်န့ၣ် ပှၤပဒိထီၣ်ဝဲမ့ၢ်တၢ်ပာ်သူၣ်က့သးပှၢ်ပာ်လၢ ပျၢၤလၢညါခဲဒုးအိၣ်ဒံးက့ၤမးနီၤ တၢ်လၢပှၤဟးလၢခူပူၤပှၢ်ပူၤန့ၣ် တၢ်တဲဝဲတလိၣ်လၢပဘၣ်ကၠီၣ်ကပၢၤအီၣ်ခးမီလီခိၣ်ကုတၢ်တရၢန့ၣ်မးနီၤ ဖီတၢ်လၢဝၣ်ပီပူၤ အသုသ့ၣ်န့ၣ်မၤဝဲကလီ မ့ၢ်ဒ်သိးလၢကၠိဆၢကတီၢ်ခဲအံၤ ပှၤပှၤဟးကၢန့ၣ် ပှၤကၠီၣ်ဒီးကပၢၤလီခီဝါကဲနီၣ်တၢ်နီၣ်ဒိ လၢပျၢၤလၢညါန့ၣ် ပှၤတမၤဝဲဘၣ်နၤဧၢ နီၢ်ပှၤအီၣ် တၢ်လၢသ့ၣ်ကျါဝၣ်ကျါသ့ၣ်ခိၣ်ပူၤဝၣ်ခိၣ်ပူၤလီၤ. ဒီးတဘျီန့ၣ်သုသ့ၣ်န့ၣ် မၤအီၣ်မ့ၤမၤအီထံဝံၤန့ၣ် လဲၤကဒီးဝဲတၢ်စုညါန့ၣ် တၢ်တဲကဲဖိဒိၣ်ဧၢ, အဒုးတမံၤဂ့ၤတမံၤဂ့ၤဒုးဘၣ်ဒီးပှၢ်တဘ့ၣ်ဒုး နပကဟးဆှၢဒံး ဂီၤခီတကပၤတုၤလၢမုၢ်ထူၣ်, အစ့ၢ်မ့ၢ်တပျ့ၢ်ဘၣ်ဒုး ပကဘၣ်ဃုကဒီးဒဲဖိကၠီၣ်လီၤ အစ့ၢ်မ့ၢ်ပျ့ၢ်ခီဒုးန့ၣ် ပကမံတ့ၢ်အီၤတသီလီၤ. တဘျီန့ၣ်အသုသ့ၣ်လဲၤ လဲၤလဲၤတဘံၣ်အဖိဒီး လၢတၢ်မဲာ်ညါန့ၣ် ပာ်တၢ်အီၣ်တၢ်သီဖျါဖျါ ဖါတံၢ်ဖါတံၢ်, သဲတဂ့ၤသဲတဂ့ၤ တၢ်အီၣ်တၢ်သီတဂၤနၤဧၢ, အသုသ့ၣ်ဒီဖိဒိၣ်ဖါတံၢ်ဖဲန့ၣ်ခံဂၤလဲၤကစီၤဝဲကိညိကိညိ ကွၢ်ဝဲန့ၣ် တၢ်ဖျါဘီဘီဘီ အ့ၣ်ဖါတံၢ်, မနုၤဖျါဘီဘီလဲၣ်, ပၢ်လဲၤကွၢ်ဝဲဘူၣ်ထီၣ်ဘူၣ်ထီၣ်ဖဲန့ၣ် တဘူၣ်တယံၤထံၣ်ကၠိတုာ်ကွၢ်ကၠိဖျါန့ၣ် နဖးအီၣ်လၢာ်ကွၢ်ဝဲကလၤဧၢ, တၢ်ဟိဖးအီၣ်ဝဲဖဲန့ၣ်တဒုန့ၣ် ပှၤအနၢၤထီၣ်တခွဲးဒဲးအ့ၣ် ဖါတံၢ်, တၢ်ဟိဖးတဒုန့ၣ် ထံဆးထံဆး, အသုသ့ၣ်န့ၣ်လဲၤကစီၤဖဲန့ၣ် ခးမုၢ်ပူၤန့ၣ်, တၢ်ဟိဖးတဒုန့ၣ်ဟးတဒုလီၤ, ဟးဃုအီၣ်ဆၣ်တဒုလီၤ, ဟးအီၣ်သ့ၣ်ဘီၣ်ဝၣ်ဘီၣ်သ့ၣ်ဒီကၠီဝၣ်လၢကၠီလၢအဘီၣ်ဘီၣ်န့ၣ်, ပှၤကူပှၤကညီတဟဲခးအီၣ်တၢ်နီတဘျီလၢဒုး နအဝဲတဆှါက့ၤဘၣ်နၤဧၢ ပဘှါဖိလီၤ, အီၣ်ဝဲဒၣ်ဒ်အကျိာ်န့ၣ်, သ့ၣ်ဒ့သီၣ်ပြဲးတကွၢ်ဃီ ဝၣ်ဒ့သီၣ်ပြဲးတကွၢ်ဃီန့ၣ်, တဘျီန့ၣ် တၢ်ဖးအီၣ်လၢာ်န့ၣ် ခွဲးတံၢ်ဝဲတဝီသးပှၢ်န့ၣ် ပှၤတံၢ်, နဲမၤသးလၢနကျိတကျိာ်ဒုး နမ့ၢ်ခးနအီၣ်ကသ့နၤတၢ်ဟိဒုး, မ့မ့ၢ်လၢယဲဒုး ယမ့ၢ်ခးဒုးဘၣ်သ့ၣ်အပူၤကဟိတကိး, ကဲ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 , နမၤလၢနၤဒံး, ယၤဂ့ၤဖိဒိၣ်, တဘျီန့ၣ် တဝီသးပှၢ်န့ၣ် တကျိာ်လီၤက့ၤအလိာ်ချံဃဲဃဲဃဲနၤ ဝဲတ့ၢ်လီၤက့ၤလၢလိာ်ချံမုၢ်ဆ့ၣ်မုၢ်ဂီၤတဖျၢၣ်ဃဲ နတဘျီန့ၣ် ဖးပျဲၢ်ဂီၢ်ဃီကျိန့ၣ်နၤဧၢ, ဝဲဖးပျဲၢ်ဂီၢ်ကျိန့ၣ် ထုကဖၣ်သးကမဲနၤဧၢ, မ့ၢ်ဘၣ်ထံကစၢ်ကီၢ်ကစၢ်, မ့ၢ်ဘၣ်ဖံဖးဒိၣ်ဖုဖးဒိၣ်သးတၢ်လီၢ်တၢ်ကျဲဝဲကစူၤကစၢ်သးန့ၣ် နီၢ်ဒၢဒုးအီၣ်ကွၢ်နီၢ်ယၤတၢ်ဟိတဒၢလီၤ, တမၤခံဒုသၢဒုဃိးဒုခွံဒုတဂ့ၤယၤဘၣ်, တၢ်ဒုးလီၤယဲဒၣ်အံၤန့ၣ် ယခးမ့ၢ်ရံးန့ၣ်ယၤတဒုန့ၣ် ယသးမံလီၤ, ဟဲဒီးက့ၤညါဒုးန့ၢ်တဒုဘၣ်လီၤ. နတဘျီန့ၣ်န့ၣ် တၢ်တဝီသးပှၢ်န့ၣ် ဂီၢ်ဃီဝဲကျိန့ၣ် လိၤလိၤဒီးတၢ်ဟိတဒုန့ၣ် အစုဒ့ဖီခိၣ်ဖဲန့ၣ်အဘူးဒီးအသူၣ်အသးန့ၣ်သု, ဖးပျဲၢ်ဆ့ၣ်ဃီဝဲလိၤလံဧါ, လၢလိၤတထံၣ်န့ၣ် တဝီသးပှၢ်ခွဲးလီၤထံၣ်န့ၣ် ကျိပာ်အိၣ်ဒီးဖဲန့ၣ်တထံၣ်လံနၤဧၢနၤ. ဒီးတုၤလၢကျိပအိၣ်ထီၣ်ထံဃီန့ၣ်, ဘျါအံၤန့ၣ်ခုၣ်လံလူဝါကလၢ်ပာ် ဖဲန့ၣ်သ့ၣ်ဒ့ဝးဒ့ကျါသ့ၣ်တပှီၤဝးတပှီၤကျါန့ၣ်, နကနၣ်လၢတၢ်ဟိဖးတၢ်တဒုန့ၣ် ပာ်တၢ်ယါဘၣ်ဂီၤတထံၣ်ဃီန့ၣ် ပာ်ပာ်ပာ်ကိးဖးငွဲလူၤတံၢ်တခွ့ဆဲးထူခီၣ်ဖဲန့ၣ်, ကိးဖးဖဲန့ၣ်ချုးခံထံၣ်အသၢထံၣ်အနၣ်ရံၣ်လီၤမးဖီၣ် ဖိဒိၣ်, မၤချ့မၤချ့, အသုသ့ၣ်လဲၤဃီစံၣ်ညီထူၣ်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  လဲၤဃီစံၣ်အကွၢ်ဒီး, နတၢ်, သဝီသးပှၢ်နာ်က့တမ့ၢ်ပှၤမုၢ်ဆ့ၣ်မုၢ်ဂီၤ ထးမဒါအံစံၣ်ပရဲၣ်ညါအံၤထံခီလီၤကျီဧါ, ပှၤမိၤဆိဖးန့ၢ်က့ၤဒီး, ဆံၣ်ပူၤဘၣ်ပူၤက့ၤလီၤ, တၢ်ကွၢ်ဝဲတၢ်သံန့ၣ် ကုဒ့ခီဒ့အိၣ် မၤဆိထီၣ်ကျီ, ပှၤဖိဒိၣ်, ထံဆးထံဆး, နတဲတၢ်န့ၣ်ကနၣ်တၢ်ဟ့ၣ်ဖိဒိၣ်, ကနၣ် ထံယွၤသီၣ်လၢထးတၢ်ဧၢ, ဘၣ်ပိာ်, တၢ်ဘျီန့ၣ်တၢ်, နတဝီသးပှၢ်န့ၣ် အဝဲတၢ်တၢ်ဟိတဒုနီၤ တၢ်မ့ၢ်တဲလၢဒိၣ်ဒုတမ့ၢ်လၢတထဲန့ၣ်ညါက့ၤဘၣ် ဖဲန့ၣ်တဂၤန့ၣ်ယီၤမုၢ်ပူၤန့ၣ်, တဝီသးပှၢ်န့ၣ်ဟ့ၣ်လီၤဝဲ, အဝဲ နဖးအီၤလၢ်လၢကျီဝဲကဲဖိဒိၣ်, ဝံန့ၣ်ဖးတံၢ်ကျိဖိဝးဖိထၢၣ်ဖိမိၢ်ဖိတံၢ် မ့ၢ်ဘၣ်ဃးလၢတၢ်ဟိဒီးဖးတံၢ်ကမူဝံတံၢ်, ဒီးဖးတံၢ်, နဝံန့ၢ်ဧါ, ဖိဒိၣ်ပှၤသးပှၢ်တဲဝဲထးလၢညါထးကျၢၤဒ်သိးဖးတံၢ်, တၢ်ဟိဒီးဖးတံၢ်ဝံတန့ၢ်ဒ်လဲၣ် ဝံန့ၢ်ဝဲသ့, ပာ်လီၤလၢဖံဘၣ်ခိၣ် တၢ်တဘျီန့ၣ် အဝဲပြံန့ၢ်ဝဲသ့ၣ်လၣ်အူဖဲန့ၣ် အိၣ်ခံဘ့ၣ်သၢဘ့ၣ်နီၤ ဒ်သိးလၢ ခးဝဲအလီၢ်န့ၣ် အဝဲကြံဆွံတံၢ်ဝဲလၢသ့ၣ်လၣ်အူနၤဧၢ, မ့မ့ၢ်လၢမိၤဆိလၢ သ့ၣ်ညါပှၤတၢ်သိၣ်တၢ်သီန့ၣ် ခးဆၣ်ဖိကီၢ်ဖိမ့ၢ်ဝံဝဲယီၤဝဲန့ၣ် တဘၣ်သးဝဲလၢတၢ်သွံၣ်လီၤလူလီၤကၠီၤအါဘၣ်. အဃိန့ၣ် အဝဲဆွံတံၢ်ဝဲတၢ်ပူလီၤလၢသ့ၣ်လၣ်အူဝံၤတဘျီန့ၣ် ဖးပျဲၢ်ပာ်အုထီၣ်ဝဲလၢကီၢ်ကျၢၢ်ခံန့ၣ် လဲၤဝဲဒၣ်ကလဲၤလၢဘူးလၢထံဖိကျိမီၤဒါတၢ်ယွၤသီၣ်လၢမဲာ်ညါန့ၣ် တဘျီန့ၣ်လဲၤ လဲၤ လဲၤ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 ဘူးထီၣ်ဘူးထီၣ် ကနၣ်ဝဲတၢ်သီၣ်ဘူးထီၣ်ဒီး နကွၢ်ကၠိဝဲတၢ်အိၣ်လၢလ့ဖဲန့ၣ်တလ့နၤ, လ့တလ့န့ၣ်လၢာ်န့ၣ် အိၣ်ညါမးတကမီၣ် တကမီၣ် တကမီၣ်နၤ, ကွၢ်ကွၢ်ကၠိဝဲတၢ်အိၣ်ဒီးထံလီၤဆူနၤဧၢ, လဲၤဘူးထီၣ်ဘူးထီၣ် ဖးအီၤလၢာ်န့ၣ် ကိးတဲဝဲဒၣ်ဖါတံၢ်န့ၣ် တၢ်တီဖါတံၢ် အိ stop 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 ဘၣ်လီၤ. အတဘျီန့ၣ် ဖးပျဲၢ်စုလီၤတၢ်ဟိဖျိ, ဟ့ၣ်ဖါတံၢ်, နကွၢ်လၢ လၢၢ်ကမီၤခိၣ်လ့ကပၤန့ၣ် တၢ်ဖးအိၣ်ဖဲန့ၣ်တဒုနၤဧၢ အတဝီသးပှၢ်ကွၢ်ဒီး ဖးပျဲၢ်ဖးမၤဆၢဖုနၤ ခွံတလးဖိဒိၣ် ဒီးတၢ်ဖးတဒုဒိၣ်ရၤလံ. တၢ်တီဖါတံၢ်, တၢ်ဖးတဒုဒုကဲ, တမံၤဂ့ၤတမံၤဂ့ၤ နဲနခးန့ၢ်တဒုလံ, နမၤတၢ်အၢၣ်လီၤဒုဝံၤလံ. ဘၣ်လၢယၤ, ကကမီၤတထံၣ်. တဘျီန့ၣ် အဝဲဟ့ၣ်လီၤက့ၤဝဲတဝီသးပှၢ်ကျိဖိဝးဖိထၢၣ်ဖိမိၢ်ဖိန့ၣ် တဝီသးပှၢ်န့ၣ်ခီတၢ်ဃဲ နမ့ၢ်လၢဖးအီၤလၢာ်န့ၣ်, ဖးပျဲၢ်တၢ်ဘျံးထီၣ်ဝဲကျိလၢစုဒ့လိၤတဘျီန့ၣ်, နအကျိဒုဒ်သိးလၢအလိၣ်ချံဒုဒု အဝဲဟးဝံဝဲဒၣ်ပိာ်အမိၢ်လၢကခးဆၣ်ဖိကီၢ်ဖိသ့ၣ်အိၣ်, ဘၣ်ဆၣ်နာ်က့အဝဲတခးကြီဘၣ်, အဝဲတံၢ်လီၤဝဲလၢလိၣ်ချံယိယိဖိတဖျၢၣ်, ဒီးဘျါအံၤ ပှၤလိၣ်ချံတဖျၢၣ်န့ၣ် နဲဆီဒံၣ်ဒု နဖးန့ၣ်, တဘျီန့ၣ် ဖးပျဲၢ်လဲၤဃီၤဝဲဘူးထီၣ်ဘူးထီၣ်ဖဲန့ၣ် ထံၣ်တုၤကွၢ်ဖျါခးမုၢ်ပူၤန့ၣ် ဘၣ်ဖးပျဲၢ်ဂီၤဒီးကျိဒုကွၢ်ဒီး တၢ်ဖးတဒုအံၤ ယမ့ၢ်ခးအီၤဒုကလီၤသဝီလီၤဝဲ, တမံၤဂ့ၤတမံၤဂ့ၤဒု အကိာ်ဘိခီၣ်ထံးဒု အပကၠီၣ်ထီၣ်တကဲ ယကဘၣ်ခးဖဲန့ၣ်လီၤ. ယမ့ၢ်ခးလၢအဂုၤအဂၤဒု အကလီၤသဝီလီၤ. တဘျီန့ၣ် ဖးပျဲၢ်ဂီၢ်ထီၣ်ဝဲကျိန့ၣ် တီတီခဲန့ၣ် တၢ်ဖးတဒုန့ၣ် အကိာ်ဘိဒီးကိာ်ဘိန့ၣ် တခးဝဲလၢအခိၣ်သးဃံဘၣ်. နီၢ်မ့ၢ်ခးဝဲလၢအခိၣ်သးဃံဒု ဘၣ်သ့ၣ်သ့ၣ်ဒု ကစိဖဲန့ၣ်တကွဲးဖိ ဖးပျဲၢ်ဂီၢ်ထီၣ်ဝဲတီတီခဲန့ၣ်အကိာ်ဘိန့ၣ် ဆ့ၣ်ဂီၤဝဲတၢ်တၢ်ဖးတဒုန့ၣ် တၢ်ဖးပှၢ်သံလီၤတဲဝဲ ပၢ်တၢ်ဖးဒု အနၢကြဲကြၢ်က့ၤလီၤ. ပၢ်ဖးပျဲၢ်ဆ့ၣ်ထီၣ်ဝဲန့ၣ် လိၤလံဧါ, လၢလိၤတထံၣ်န့ၣ် ဖးအီၤလၢာ်ခွဲတထံၣ်န့ၣ် ကျိပအိၣ်ဒီးဖဲန့ၣ်တထံၣ်လံနၤဧၢနၤ. ဒီးတုၤလၢကျိပအိၣ်ဒီးထံဃီန့ၣ် ဘျါအ့ၣ်န့ၣ်ခုၣ်လံလူဝါကလၢ်ပၢ်နၤ တၢ်ဖးလၢ တၢ်တီလိၤလၢလ့တီလိၤတဒုန့ၣ် ပလီၤအီထီၣ်ကိးညါ ဖိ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  လၢလ့ခီၣ်ထံးန့ၣ် ဖးအီၤလၢာ်လဲၤထီၣ်ကံညါ ဖိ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  လဲၤထီၣ်ကံန့ၣ် ပၢ်ဒီးကွၢ်ဒီး တၢ်ဖးတဒုတဲတသ့လၢၤဘၣ်. ပိာ်ဝဲဆိၣ်ထီၣ်ကျီန့ၣ် ပဟူးပဂဲၤဝဲသ့လၢၤ တၢ်ကိာ်ဘိဖျီမးဖဲန့ၣ်တကပၤ ကဲဘှံးလီၤလၢအဘ့ၣ်လီၤဒီး ပှၤဖးအီၤလၢာ်ကွၢ်ဒီး နတၢ်ဖးတဒုအံၤဖးဒိၣ်ညါမုၢ် ဖးပျဲၢ်ကိးကၠိ ဝဲဖါတံၢ် ဝဲဖါတံၢ် ကဲထီၣ်လံ ကဲထီၣ်လံ ဟဲထီၣ်ဟဲဃီ ဖါတံၢ်ဝံထီၣ်ကဒီးဝဲဒၣ်တၢ်ဟိတဒုန့ၣ် ဃီသူဃီကး ပဟဲထီၣ်ဖြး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  ဖိဒိၣ် ကဲထီၣ်လံဧါ ကဲထီၣ်လံဧါ အါ ထံဆး ထံဆး န့ၢ်ဝဲတၢ်ဖးတဒု န့ၢ်ဝဲတၢ်ဟိတဒုန့ၣ် တၢ်ဃုယူတဝဲတမ့ၢ်တပူၤမ့ၢ်တပီၤမ့ၢ်သ့ၣ်ဒ့ဝၣ်ဒ့သ့ၣ်ညါဘၣ် နပာ်ထီၣ်ဝဲမ့ၣ်အူလံ. နပာ်ထီၣ်ဝဲမ့ၣ်အူဖဲန့ၣ်လၢခီၣ်ထံးန့ၣ်တဲတသ့လၢၤဘၣ်. တၢ်ဃိဃိကွၢ်ကွၢ်ဝဲန့ၣ် တၢ်တုၤလၢဃိဝဲကွၢ်ဝဲဝံၤန့ၣ် တၢ်မၤကဆှဲမၤကဆှီလဲၤကျီန့ၢ်ဝဲယၤဝါလၢ်ဝံၤန့ၣ် တၢ်မ့ၢ်ပမၤက့ၤဝဲအအ့ၣ်အဆံးအပှ့ၤအကဖုအသူၣ်အလ့အမီသ့ၣ်ညါဘၣ်. နဖီဒီးမ့ၢ်ပှၢ်သံဖဲန့ၣ်တကပၤဝံၤန့ၣ် ဖီထီၣ်ဝဲဒၣ်လၢဝၣ်ကျုၤပီၢ်ပူၤန့ၣ် တမ့ၢ်အသူၣ်အပှ့ၤတစဲးဖိတမှဲဖိဒီးအ့ၣ်သူၣ်အ့ၣ်ခးဒီးညၣ်တလိာ်ခံလိာ်န့ၣ် အတၢ်မ့ၢ်သးမ့ၢ်လၢတၢ်ဟိဒၣ်ဝဲနမၤမးလၢတၢ်ဖးနၤ, ဒ်သိးတၢ်ဟိန့ၣ်ဖီဝဲခံကပၤ, အတဘျီန့ၣ် နတၢ်တဲာ်ထီၣ်ဝဲမဲာ်ကးခိၣ်ဃဲ နတဲာ်ထီၣ်ဝဲမဲာ်ကးခိၣ်န့ၣ် ကးလီၤဝဲအညၣ်န့ၣ် တလိၣ်တလိၣ်တလိၣ် တၢ်ဟိတဒုတၢ်ဖးတဒုန့ၣ် ကးထီၣ်ဝဲအညၣ်န့ၣ် ပၢ်ဖါတံၢ်ဧၢ, အအံၤဒုးတမံၤဂ့ၤတမံၤဂ့ၤဒုးဘၣ်ဒီးတၢ်တနံၤဒုး ပကဘၣ်အိၣ်ဘှံးအိၣ်သါဖဲလ့ခီၣ်ထံးလီၤ လၢခဲဂီၤမးဒုးပကဘၣ်က့ၤ တဘျီန့ၣ်တဲတသ့လၢၤဘၣ်. ပၢ်တုၤလၢမၤအီၣ်မၤအီတၢ်ကးဝဲတၢ်ဖံးတၢ်ညၣ်ကးဃ့မံန့ၣ် တၢ်တီၣ်ထီၣ်ဝဲခူကစၢ်ကီၢ်ကစၢ်ဂီၤက့ၤလီၤ. အသုသ့ၣ်န့ၣ် ထံဆးဖိကီၢ်ဖိလၢအဂၤဒုးတခးဝဲလၢၤဘၣ်. န့ၣ်တမီၢ်မီၢ်န့ၣ်ကဲလီၤ. လဲၤကျီန့ၢ်ဝဲဃးပှၢ်သံဖဲန့ၣ်တဒု, လဲၤကျီန့ၢ်ဝဲဃးပှၢ်သံဖဲန့ၣ်ဝံၤန့ၣ် နတဘျီန့ၣ် တၢ်အိၣ်ဝဲတုၤလၢမုၢ်ခံတုာ်, တုၤလၢမုၢ်ခံတုာ်တဘျီန့ၣ် နကနၣ်တၢ်ဘၣ်မံဘၣ်ဂဲၤမံဝဲနတၢ်တနၤန့ၣ်ဒုး အသုသ့ၣ်ဒုးတၢ်အိၣ်ဝဲဖဲန့ၣ်တၢ်လီၢ်တကွဲးန့ၣ် တၢ်အၢတၢ်သီတၢ်ဒူတၢ်ကိၢ်လၢကမၤတံာ်တာ်ဒုးတအိၣ်နီတမံၤလၢၤဘၣ်နၤ. နကနၣ်လၢမုၢ်ဂီၤခီအီၣ်အီတၢ်ဝံၤန့ၣ် တၢ်ဝံထီၣ်ဝဲတၢ်ဟိညၣ်ဃ့ ဝံထီၣ်ဝဲတၢ်ဖးညၣ်ဃ့ဝံၤန့ၣ် နသုသ့ၣ်ဖဲန့ၣ်ခံဂၤန့ၣ် ဟဲက့ၤနၤ, ဟဲက့ၤ, ဟဲက့ၤဟဲက့ၤမ့ၢ်တဲလၢဖုၣ်န့ၣ် နဟဲက့ၤဝဲတုၤလၢဒူလၢတဝီနၤ လၢကျဲခါဒုးထံဆးဖိကီၢ်ဖိဒုးတမၤဃုာ်ဝဲလၢၤဘၣ်. နီၢ်တၢ်ပာ်သူၣ်က့သးပှၢ်ပှၤကညီလၢပျၢၤလၢညါန့ၣ် နတၢ်တဲဝဲသုသ့ၣ်န့ၣ် မၤကစုအီၣ်ကစု မၤကလံၤအီၣ်ကပၤလီၤ. မၤဖဲကြၢးအီၣ်ဖဲဘၣ်လီၤ. တအီၣ်တုာ်အီၣ်ကလီအဂုၤအဂီၢ်တၢ်ဘၣ်. နတအီၣ်လီၤဘၣ်တၢ်ဘၣ်. အဃိန့ၣ် ဟဲက့ၤဝဲတုၤလၢဟံၣ်လ့ပူၤဃီလ့ပူၤန့ၣ် ပှၤဒူဖိတဝီဖိဟဲဖှိၣ်လၢတဝီသးပှၢ်ဒီးန့ၣ် ပၢ နပှၤလၢနၢ်ဟူထီနၢ်ဟူလီၤတရၢပှၤဟဲန့ၣ် တဝီသးပှၢ်တုၤမ့ၢ်တုၤက့ၤတၢ်အုးလၢဒီးန့ၣ် ဒံၣ်ဖိဖိလံန့ၣ် ပနီၢ်လီၤဝဲဂၤပၢဂၤပၢဖျီ ဖိဒိၣ် နဲနခးန့ၢ်မလီၤ အါ ယဲခးန့ၢ်မးတၢ်ဖးဒုန့ၣ် ထီမံၤဧၢ မၤအီၣ်ယဲတၢ်ဖးညၣ်တကပၤ ဟံးအီၤလၢတၢ်ဟိတနီၤဒီးဟံးအီၤ ဟံးအီၤလၢတၢ်ဖးတနီၤဒီးဟံးအီၤန့ၣ် နတဝီတဖျၢၣ်န့ၣ် တဝီဖးဒိၣ်ဖိညါက့ၤ ဘၣ်ဆၣ်သနာ်က့တၢ်န့ၢ်ဝဲတၢ်ဟိတဒုတၢ်ဖးတဒုလီၤဒုး ပှၤအီၣ်ဝဲဒုး လၢထီၣ်ညါမ့ၢ်ယနၤဧၢ နီၢ်တဂၤတကပၤ တဒၢးန့ၣ်တကပၤ တဒၢးန့ၣ်တကပၤန့ၣ် ပၢ်တုၤလၢပှၤအီၣ်ဘၣ်အီဘၣ်ဝဲကိးဂၤကိးဂၤဝံၤတဘျီန့ၣ် နတၢ်တဝီသးပှၢ်န့ၣ်တဲပှၤဖိဒီး ဖါတံၢ်ဒုး ဟးခးအီၣ်တၢ်ဒီးနၤလၢခူပူၤပှၢ်ပူၤတၢ်ခံသီသၢသီလွံၢ်သီတီၢ်ပူၤဒုး ဟးမုာ်ဂ့ၤကတၢၢ် ကဲ တမံၤဂ့ၤတမံၤဂ့ၤ နီၢ်ဖိဒီး လၢခံဒုးနမ့ၢ်ဟးအီၣ်ခူအီၣ်ပှၢ်ခွဲးတံၢ်ကဒီးဖါတံၢ်နီၤ ပှၢ်ဖါတံၢ်ဒုး နဟးပိာ်နခံလၢပှၢ်ပူၤဒုး န့ၢ်ဘၣ်တၢ်လဲၤခီဖျိအါထီၣ်က့ၤနၤဧၢ ပှၢ်ဖါန့ၣ် အဃိန့ၣ်တမံၤဂ့ၤတမံၤဂ့ၤကဲ ပတီလိာ်သးလၢခံနီၤ ဖါတံၢ်ဒုး မၤကဆှဲကဆှီသးဝံၤဒုး ပှၢ်ဖါတံၢ်လီၤဘှံးအဘၣ်အိၣ်ဘှံးအိၣ်သါတစဲးဖိ ဒီး ပှၤစံးဘျုးစံးဖှိၣ်လီၤဝဲသးဝံၤန့ၣ် ဖးအီၤလၢာ်န့ၣ် ဟဲက့ၤဝဲလၢအဒၢးန့ၣ် ဟဲက့ၤဝဲတုၤပှၢ်တီလိာ်တီဖျီ ဖါတံၢ် အၢဖျီ ပဲသူၣ်ခုသးခုဝဲ မ့မ့ၢ်လၢအကစၢ်ဒုးအီၣ်ဝဲဒုးအိၣ်ဒံးနၤဧၢ ဘၣ်ဒီးကဘၣ်ဒံးခံကပၤသၢကပၤလွံၢ်ကပၤဃုကပၤဒံး နီၢ်တၢ်အိၣ်သၢဂၤလီၤဒီး တဘျီန့ၣ် ဖးအီၤလၢာ်န့ၣ် ဟဲက့ၤအိၣ်ဘှံးအိၣ်သါန့ၣ် နတဲဝဲဖါတံၢ်နၤဧၢ ဖါတံၢ်ဧၢ ဒ်ယဆိကမိၣ်ဒီး ယကအိၣ်ဘှံးအိၣ်သါနီၤတစဲးကွဲဖိ ယဟးဘၣ်တၢ်ခံသီသၢသီလွံၢ်သီန့ၣ် ယကဟဲက့ၤအိၣ်ဘှံးအိၣ်သါတစဲးဖိနီၤ ဘၣ်ဒီးဒုး ယကဘၣ်သူၣ်အီၣ်ဖျးအီၣ်တၢ်ကဲသ့ ဘၣ်ဘုးထိပီၤဆီ တဘျီန့ၣ် ဖးအီၤလၢာ်န့ၣ် အဝဲအိၣ်ဘှံးအိၣ်သါဝဲန့ၣ် ဒီးတၢ်တဲဝဲတၢ်ရူၢ်ကဒီးလၢ တဝီခံလီၤလၢထံထၣ်လၢလာ်တကပၤန့ၣ် ပၢ်အိၣ်ကဒီးဒီးပှၤတဝီဖိဖဲန့ၣ်တဖျၢၣ်နၤ နပှၤတဝီဖိဖဲန့ၣ်တဖျၢၣ်န့ၣ် ဟံၣ်ခိၣ်တအါဘၣ်. မ့ၢ်ဟံၣ်ခိၣ်ဒုးတဲဝဲဟံၣ်ဖိလီၤ. တၢ်မ့ၢ်သးဒုးဟံၣ်ခိၣ်ပှဲၤဖျၢၣ်ပှဲၤဖျၢၣ်ဒုး ယပုၢ်တဂၤဝဲတတဲပျးန့ၢ်ယဲဘၣ် တဲဝဲတဝီဖိလီၤ. အဃိန့ၣ်လၢ တဝီတဖျၢၣ်န့ၣ်အပူၤန့ၣ် နသုသ့ၣ်န့ၣ် ပှၤလၢပျၢၤလၢညါလၢခံလၢညါဒုးတဘၣ်တၢ်လဲၤခီဖျိအိၣ်ကဲနီတဘျီဘၣ်. တဘျီညါဒုးဒ်သိးလၢပှၤဒူဖိပှၤတဝီဖိသ့ၣ်ဒုး နကတၢၢ်နၤဧၢ, ပှၤလဲၤဖှိၣ်လၢတဝီသးပှၢ်လီၤန့ၣ် ပၢ် ပလဲၤဒိးဖုတဝီသးပှၢ် ဖါတံၢ်တဝီသးပှၢ်, မ့ၢ်တၢ်လၢခံလၢညါလၢပျၢၤဒီးလၢ မုၢ်ထူမုၢ်ရူအစိၤဒီး မ့ၢ်ပထိၣ်တသံ ပဆီတသံ ပထွံၣ်တသံ ပထီတသံ ပတၢ်ဖိတၢ်လံၤတသံနီတမံၤဒီး အအံၤတဘျီယၤလီၤမၢ်မး ဒီးမ့ၢ်တဲမးလၢ ဘီၣ်သိၣ်အီၤတၢ်ကဝဲၢ်အီၤဒီး ပကထံၣ်မိၢ်လံၤမိၢ်ပှၢ်ကစူၤကစၢ်ခီၣ်သူခီၣ်လီၤက့ၤ, မ့ၢ်တဲမးလၢတၢ်ဖိသူဖိညီအီၣ်ဝဲဟဲဖီၣ်ဟဲဟုၣ်ဟဲဘျၣ်ဝဲဒီး ပကထံၣ်မးမိၢ်လံၤမိၢ်ပှၢ်က့ၤ, မ့ၢ်တဲမးလၢတမှံၤတၢ်ဘျၣ်တၢ် ပှၤဟဲဟုၣ်ဟဲဘျၣ်အီၤဒီး ဒူပူၤတဝီပူၤအံၤ ပှၤတဟးအီၣ်ဟုၣ်အီၣ်ဘျၣ်လိာ်သးဒီး ကဲတဝီသးပှၢ်ဧၢ, နတၢ်ဖိလံၤဖိဃၢ်ဒုးလီၤမၢ်ရုၢ်ရုၢ်လီၤနၤ, အဝဲဒုးပြဲးစၢၤ, ဃုစၢၤ, တဝီသးပှၢ်ကွၢ်ဝဲဒံးဖိဖိလံၤအမဲာ်, အၢ တၢ်တဲအီၤသုမၤကိၢ်မၤဂီၤကညါတဂ့ၤ, ဖိသ့ၣ်လံၤသ့ၣ်, ကမၢလီၤပှၤမိၤဆိလၢဒူပူၤတဝီပူၤန့ၣ် ပှၤခီပှၤတထံၣ်ဝဲမိၢ်ပှၢ်ပၢ်ဃုမုၢ်ဆါ ပှၤခိးမုၢ်ဆါဃုမုၢ်နၤတထံၣ်မုၢ်နၤဘၣ်, မၤတသ့မၤတဘၣ်ဘၣ်, ထိၣ်ဖိဆီဖိသံန့ၣ်, နပှၤဒူဖိတဝီဖိ ဒီးတဝီသးပှၢ်, နကဲလၢမိၢ်ခိၣ်ပၢ်ခိၣ်ဒုး, ကဲ, ဒီးတမံၤဂ့ၤတမံၤဂ့ၤဒီးနလဲၤဟးလၢ ဖုဖးဒိၣ်တဂၤန့ၣ်အိၣ်သ့, နလဲၤဒွးကးကၢ်ပှၤတထံၣ်, မ့ၢ်ပှၤမၤစၢၤပှၤကအိၣ်တဂၤဂၤက့ၤဧါ နတဘျီဒီး, အဝဲတဝီသးပှၢ်န့ၣ် လဲၤဝဲလၢဖုဖးဒိၣ်န့ၣ် တၢ်လၢတဝီတဖျၢၣ်နၤပူၤန့ၣ် အိၣ်ဒီးဖုသးပှၢ်တဂၤက့ၤနၤဧၢ, ပှၤကိးလၢဖုဖးဒိၣ်ဂၤန့ၣ်, ဖုဖးဒိၣ်တဂၤန့ၣ် တဲတသ့လၢၤဘၣ်, မ့ၢ်ဘၣ်ဃးလၢတၢ်အူတၢ်ပီဒ်တထဲန့ၣ်ညါဘၣ်, ဘၣ်ဆၣ်သနာ်က့ဒီး မ့ၢ်ဘၣ်ဃးလၢတၢ်ဒွးတၢ်ကၢ်တကပၤဒီး အတထံၣ်တဆူ, တထံၣ်တဆူလီၤ. ပာ်တဘျီန့ၣ်, ပှၤလဲၤဒွးလၢဖုသးပှၢ်န့ၣ် ဖုသးပှၢ်တဲအီၤ, နဖိသ့ၣ်လံၤသ့ၣ်ဧၢ, လၢဒူလၢတဝီဒီး, ကနၣ်ဒုးတဲလီၤတံၢ်သုတသ့ဘၣ်, ဘၣ်ဆၣ်နာ်က့ဒုး ပှၤဟဲမၤစၢၤသုသ့ဒုးကအိၣ်တဂၤနၤ, တဝီသးပှၢ်ဆဲးဒီးနၤကုလံနၤဧၢ, နဒီးဖုပှၤဟဲမၤစၢၤပှၤသ့န့ၣ် အိၣ်တၢ်လီၤပျီ, ဖုဖးဒိၣ်တၢ်တဲအီၤ, ဖိသ့ၣ်လံၤသ့ၣ်ဧၢ, တဝီအံၤဒုးလီၤဘၣ်တၢ်ကီတၢ်ခဲဒုး ဖုတထံၣ်ကွၢ်တဖျါက့ၤဘၣ်နၤပှၤ အဝဲဒုးတမ့ၢ်လၢဆၣ်ဖိကီၢ်ဖိအမျိုးဘၣ်နၤတၢ်ဂၤဘၣ်ဝဲ, မ့မ့ၢ်လၢဆၣ်ဖိကီၢ်ဖိအမျိုးတၢ်တမၤသးကဲဘၣ်ကဲ, လဲၤထီၣ်လၢမုၢ်ထီၣ်န့ၣ်, ကတိၤတဝီဖးဒိၣ်ဖဲန့ၣ်တဖျၢၣ် နကဘၣ်လဲၤတၢ်မ့မ့ၢ်လၢ ပိာ်တ့ၢ်ပိာ်ခွါလၢပှၤလဲၤတၢ်ချ့က့ၤတၢ်ချ့လဲၤမၤဖြး, ဖြးဒုးကဘၣ်ဝဲတသီဒီးတမုၢ်ထူၣ်, တသီဒီးတမုၢ်ထူၣ်န့ၣ်လဲၤတုၤလီၤ, တဝီတဖျၢၣ်န့ၣ် နအိၣ်ဒီးပှၤဖဲန့ၣ်တဂၤ, ပှၤဖဲန့ၣ်တဂၤဒုးအမံၤအသၣ်ကလဲၣ်တသ့ၣ်ညါက့ၤဘၣ် နအဃိန့ၣ်ဒီး, သုလဲၤမ့ၢ်တုၤဒုး မ့ၢ်လဲၤဃ့တၢ်မၤစၢၤဒုး, တဝီတဖျၢၣ်လီၤမၤစၢၤပှၤကန့ၢ်န့ၣ်, တဘျီန့ၣ်ပၢ်ဖုသးပှၢ်ဂၤန့ၣ် ဟဲက့ၤတဲပာ်ဝဲဒံးဖိဖိလံန့ၣ်, ကဲဖိသ့ၣ်လံၤသ့ၣ်ဧၢ, ဖုဖးဒိၣ်ဒုးတဲပှၤလံ, နမ့ၢ်ဘၣ်ဃးလၢပဒူပတဝီဒုးတၢ်ကီတၢ်ခဲတမျိုးဒုး နထံၣ်တတုာ်ကွၢ်တဖျါထံၣ်တသ့ဆိကမိၣ်တဘၣ်က့ၤဘၣ် တမ့ၢ်ဆၣ်ဖိကီၢ်ဖိတၢ်ဖိလံၤဖိဃၣ်မး, ဆိကမိၣ်ခိၣ်နူာ်တပီၢ်ဘၣ်, အအံၤဒီးပထွံၣ်သံထီၣ်သံတၢ်ဖိလံၤဖိဃၣ်သံယံာ်ယံာ်ကသံန့ၢ်ပှၤလၢပှၤကညီ, ကဲ မတၤဂၤ လၢ မတၤဂၤလဲၣ်နၤအံၤ လဲၤထီၣ်လၢမုၢ်ထီၣ်န့ၣ်, လဲၤထီၣ်လၢမုၢ်ထီၣ်န့ၣ် အိၣ်ဒီးပှၤတဝီဖးဒိၣ်ဖိဖဲန့ၣ်တဖျၢၣ် ကဘၣ်တၢ်တသီဒီးတမုၢ်ထူၣ်န့ၣ်, လိၣ်ဘၣ်နီၢ်ပိာ်ခွါလၢဘၣ်ဒုၣ်ဘၣ်ဒ့လၢဟးချ့န့ၣ်, လဲၤကိးတထံၣ်လၢထံကီၢ်ဒီးပှၤကလုာ်ဂီၢ်မး, မတၤဂၤလဲၣ်လဲၣ်, လၢကျါန့ၣ် အိၣ်ဒီးပှၤဒီဒိၣ်ဖုဖဲန့ၣ်ခံဂၤနၤဧၢ, နပှၤဒီဒိၣ်ဖုဖဲန့ၣ်ခံဂၤကွၢ်လီၤမဲာ်ယၤခီယၤခီ အတၢ်န့ၣ်ဘၣ်တၢ်ဖံးတအိၣ်တၢ်မၤတအိၣ်ဘၣ်နၤ, တၢ်တဲအီၤတဝီသးပှၢ် လ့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  ပှၤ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 , ပကလဲၤတထံၣ် တဘျီန့ၣ်တၢ်ပှၤတီၢ်ပြးပသးဝံၤန့ၣ် နကနၣ်မုၢ်ဆ့ၣ်ထီၣ်န့ၣ် ပှၤဒီဒိၣ်ဖုဖဲန့ၣ်ခံဂၤကွၢ်လီၤမဲာ်န့ၣ်, နကၠီၣ်ထီၣ်ဝဲကျိဖိဝၣ်ဖိထၢၣ်ဖိမီၣ်ဖိန့ၣ်, ပှၤဒီဒိၣ်ဖုဖဲန့ၣ်ခံဂၤဒုးတပျံၤတၢ်ဘၣ်နၤ, အသုသ့ၣ်ဒုးကဲမိၤဆိက့ၤလီၤ, နာ်က့ဒုးမိၤဆိယိယိလီၤ. ပှၤတဘျီန့ၣ် အသုသ့ၣ်န့ၣ် ဝံထီၣ်ဝဲကျိဖိဝၣ်ဖိထၢၣ်ဖိမီၣ်ဖိဟုဘ့ၣ်ဟုသးလၢတၢ်သၢသီလွံၢ်သီအဂီၢ်န့ၣ် နဝံထီၣ်ဖဲန့ၣ်တဂၤတဘိ, တဘျီန့ၣ်အသုသ့ၣ်န့ၣ်လဲၤထီၣ်လၢမုၢ်ထီၣ်တကပၤန့ၣ် လဲၤ လဲၤလဲၤလဲၤ မ့ၢ်တဲလၢဖုၣ်န့ၣ် ပှၤလဲၤမံလၢကျဲခါဒုးတတိၤဒီးတၢ်အၢတၢ်သီတၢ်ဒူတၢ်ကိးက့ၤဘၣ်. မ့ၢ်တဲလၢဖုၣ်န့ၣ်လဲၤတုၤလၢဖးအီၤလၢၢ်ဒူတဝီနီၤ, ပှၤတုၤလၢလဲၤဝဲတုၤန့ၣ် ပှၤဒူဖိတဝီဖိထံၣ်ဒီးဖျီ, ပှၤခိၣ်ပှၤတမှံၤမုၢ် ပှၤအသုသ့ၣ်ခံန့ၣ်ခံဂၤလဲၤဝဲတၢ်အုးလၢတဝီဖဲန့ၣ်, ဒိးမုၢ်ပှၢ်သ့ၣ် ဒိးဖုပှၢ်သ့ၣ်ဧၢ, အဒုးမ့ၢ်သုသဝီသးပှၢ်န့ၣ် ဒၢးအိၣ်ဖဲလဲၣ်ဘၣ်လဲၣ်. ပှၤတဲန့ၢ်အီၤလၢအဒၢးလီၤဒုး အဝဲလဲၤဝဲတၢ်အုးလၢတဝီသးပှၢ်ဒၢး, ပှၤတဝီသးပှၢ်တၢ်လၢနကိာ်ဃီဒုး သူၣ်ဂ့ၤသးဝါတူၢ်လိာ်ခိၣ်ဆၢပှၤတမှံၤဒီး, ပှၤတမှံၤဟဲဒ်အဲၣ်နၤ. တဘျီန့ၣ်တၢ်တၢ် လဲၤထီၣ်တုၤန့ၣ် ပၢ လ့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  ဒိးဖုသ့ၣ်သံသူၣ်ဧၢ, ထံၣ်ဘူးထံၣ်ဘဲသုနီတဘျီသုအိၣ်တဝီဖျဲၣ် တဲလီၤမံၤတဲလီၤသၣ် တဲလီၤအိၣ်ဟံၣ်အိၣ်ဃီဖဲန့ၣ်ဖဲန့ၣ်န့ၣ်, တၢ်ဒိးဖု ဒီးသုအိၣ်ဟံၣ်အိၣ်ဃီတဘၣ်အိၣ်သးနၤကြၢးမုၢ်, ပှၤဒီးသုဟဲတုၤထံပသံလၢ ယဒူယတဝီမ့ၢ်တၢ်လိၣ်တၢ်လဲၤအိၣ်မံၤမံၤနၤ, တဲ ပျဲဘၣ်ဃးလၢတၢ်လိၣ်တၢ်လဲၤ ဘၣ်ဃးလၢတၢ်ကဲထီၣ်သးလၢဒူပူၤတဝီပူၤန့ၣ်, တဝီသးပှၢ်ကနၣ်ဒၣ် သ့ၣ်ညါဘၣ်တၢ်ဒိးဖု, မ့မ့ၢ်လၢယဒူယတဝီဒုး ပှၤမိၤဆိဒုးအိၣ်တဂၤနၤ ပှၤကိးအမံၤလၢဖးအီၣ်လၢာ်, ဖးအီၣ်လၢာ်, ပှၤမ့ၢ်ဘၣ်ဃးလၢမိၤဆိဖးအီၣ်လၢာ်န့ၣ် ကပိာ်ဘၣ်ခံလၢယၤ ပှၤပှၤန့ၣ်ပှၤဖးန့ၣ်, တမံၤဂ့ၤတမံၤဂ့ၤ, ကဲအီၣ်မ့ၤအီထံဒီးယၤမ့ၢ်ဝံၤမး လၢမုၢ်ဘၣ်လီၤမး ယကလဲၤဟးစၢၤသုလၢအဒၢး နတဘျီန့ၣ်, တၢ်တဝီသးပှၢ်မါန့ၣ် တၢ်မၤအီၣ်မၤအီ ပာ်ဖီၣ်ဂုာ်တ့ၢ်အီၣ်ဂုာ်ကၠီဝဲပှၤခိၣ်ပှၤတမှံအတၢ်န့ၣ် တုၤလၢဖီၣ်တ့ၢ်အီၣ်တၢ်မံမုာ်ဘၣ်အါ မုာ်ဘၣ်အီၣ်မ့ၢ်မုာ်ဘၣ်အီထံဒီးအီၣ်သကိးမ့ၢ်အီၣ်သကိးထံန့ၣ် တုၤလၢအီၣ်မ့ၢ်အီထံဝံၤန့ၣ် ပာ်မုၢ်ပှၢ်ဧၢ ယကလဲၤတၢ်တစိၤအီၤ တဘျီန့ၣ် ကွဲထီၣ်ပှၤဒီဒိၣ်ဖုဖဲန့ၣ်ခံဂၤန့ၣ် ကွဲထီၣ်ပှၤတမှံန့ၣ် အဝဲလဲၤဝဲလၢဖးအီၣ်လၢၢ်အဒၢးန့ၣ် တုၤလၢလဲၤဝဲတုၤလၢဖးအီၣ်လၢၢ်ဒၢးတဘျီန့ၣ် ပၢ်ဖိဒိၣ်ဧၢ, မ့ၢ်နအိၣ်လၢဟံၣ်လၢဃီက့ၤဧါ, ဖးအီၣ်လၢၢ်ဃီဒုးဘၣ်လၢအိၣ်လၢဟံၣ်ပူၤဃီပူၤန့ၣ် ဒီးဖျီၣ်တၢ်တီၢ်ဖါတံၢ် တဝီသးပှၢ်နၤ, ယၤလီၤယၤလီၤ တဘျီန့ၣ်လဲၤထီၣ်တုၤ ဖးအီၣ်လၢၢ်ထံၣ်လၢပှၤတမှံခံဂၤဒီး ဒီးဖျီၣ်တၢ်တီၢ် ဟါလၢဂ့ၤဟါလၢဂ့ၤဖါတံၢ်, လဲၤထီၣ်ဆၢဂ့ၤဆၢဝါဆ့ၣ်နီၤတဲသကိးနၤ, အတဝီသးပှၢ်တီၢ်ပၢ်ဖိဒိၣ်ဖးအီၣ်လၢၢ်ဧၢ, နအံၤန့ၣ် နမ့ၢ်ဘၣ်ဃးလၢနဖါတံၢ်ပှၤတမှံဖဲခံဂၤဒုး အိၣ်ဒူသဝီလၢလာ်တကပၤန့ၣ် လၢမုၢ်နုာ်တကပၤန့ၣ် လၢထံထၣ်တကပၤန့ၣ် လၢသဝီထၣ်တကပၤန့ၣ် အသုသ့ၣ်ဒုးကဘၣ်ဟဲဝဲတသီဒီးတမုၢ်ထူၣ်ကျဲညါ, လၢဒူအသဝီန့ၣ် ပၣ်ထိၣ်သံဆီသံထိၣ်လီၤမၢ်ဆီလီၤမၢ်ထွံၣ်လီၤမၢ်ထီလီၤမၢ်နၤဧၢ, မ့ၢ်တၢ်မနုၤအီၣ်တၢ်မနုၤအီၣ်ဒုး နတသ့ၣ်ညါဝဲက့ၤဘၣ်. အဃိန့ၣ်ဒီး ပာ်ဟဲလၢဖါတံၢ်အိၣ်ဒုးလိၣ်ဘၣ်တၢ်မၤစၢၤ, တၢ်တီၢ်ဖိဒိၣ်မ့ၢ်ဘၣ်ဃးလၢမိၤဆိဒုးပှၢ်ဖါတံၢ်ဒုး ပာ်လၢနၤဒုးနၤဘၣ်ဝါလီၤ. အဃိန့ၣ်မ့ၢ်နဆိကမိၣ်ဆိကမးယဲလၢတၢ်တီၢ်ဖိဒိၣ် နလဲၤမၤစၢၤသုသ့ၣ်ချုးယၤနၤ နလဲၤကွၢ် ဖးလၢကနၣ်ဒီးယၤခီယၤခီ, တၢ်တီၢ်ပှၢ်ဖါတံၢ်, ခဲခဲအံၤဒုးလဲၤတချုးလၢၤဘၣ်နၤပၢ်မုၢ်ဟါလံဒီး ကဲ, တမံၤဂ့ၤတမံၤဂ့ၤမၤလၢခဲဂီၤယမ့မ့ၢ်လၢ ခဲဂီၤဒုးလဲၤသ့နၤ, ဒီးတၢ်တီၢ်ဖိဒိၣ်ဒီးမုၢ်ခံလီၤဒုးဒီးပှၤမၤလၢခဲဂီၤဒီး, မၤလၢခဲဂီၤ တဘျီန့ၣ် ဖးလၢတၢ်ကဲဖါတံၢ်, နသုခံဂၤမ့ၢ်ကဲတဂၤဂၤဂ့ၤ နသုစ့ပယၤဘၣ်ဃးလၢ သုဒူသဝီဂ့ၢ်ကျိၤတစဲးဖိ တၢ်ကဲထီၣ်သးန့ၣ် တဘျီန့ၣ်ဖါတံၢ်ဖဲန့ၣ်ဂၤဒီး ပှၢ်ဖိဒိၣ်မိၤဆိဧၢ, လၢဖါတံၢ်ဒူသဝီဒုး ပှၢ်ထိၣ်သံဆီသံထိၣ်လီၤမၢ်ဆီလီၤမၢ်ဒုး ကဲထီၣ်သးန့ၣ်တဘျုးလၢနွံလံနၤ အိၣ်ခံနွံဘျဲၣ်သၢနွံလံ ဘူးကအိၣ်ဒီးလါလံ, ပှၤကူပှၤကညီကတၢၢ်က့ၤလီၤ, ပၢ်ဃုာ်ဒီးဖါတံၢ်ထိၣ်ဖိဆီဖိဆီ, မုၢ်ဆါခီန့ၣ် ပှၤခီပတထံၣ်တၢ်သူတၢ် ဟဲတၢ်ဟဲဃုဟဲဃာ်အီၤဘၣ်, မုၢ်နၤခီပှၤခီပတထံၣ်တၢ်သူတၢ်ဂဲၤတၢ်ဟဲဃုဟဲဃာ်အီၤဘၣ်. မ့ၢ်တဲလၢတမှံၤတၢ်ဘျၣ်, ဒူပူၤတဝီပူၤတမျၢ်ပှၤဟးအီၣ်ဟုၣ်လီၤသးထိၣ်ဖိဆီဖိဝဲလဲၣ်. မ့ၢ်တဲလၢဆၣ်ဖိကီၢ်ဖိဒီးတမ့ၢ်မ့ၢ်, တထံၣ်ခီၣ်သူခီၣ်လီၤထံၣ်မိၢ်လံမိၢ်ပှၢ် မ့ၢ်တဲလၢဘီၣ်သိၣ်တၢ်ကဝဲၤဟဲအီၣ်တၢ်, တမ့ၢ်ဘၣ်နၤ မ့ၢ်ဒုးမ့ၢ်လဲၤသ့ၣ်ညါဘၣ်နၤ. ဖးအီၣ်လၢကနၣ်ဒီးယၤခီ, ယၤခီနၤနံၤဒီး ဖါတံၢ် မ့တမ့ၢ်ဆၣ်ဖိကီၢ်ဖိဘၣ်ဒုး တမံၤဂ့ၤတမံၤဂ့ၤဒုး တၢ်မိၢ်လံမိၢ်ပှၢ်ဒုးအိၣ်လီၤ. ထိၣ်လီၤမၢ်ဆီလီၤမၢ်သ့တၢ်အီၣ်ဝဲအိၣ်လီၤ. ကဲတမံၤဂ့ၤတမံၤဂ့ၤ တၢ်တီဖါတံၢ်, ဒီးယကကတီၢ်ဒီးယတၢ်ဖိတၢ်လံၤတစဲးဖိ, ယကကတီၢ်ဒီးယကျိဖိဝၣ်ဖိတစဲးဖိ, လၢခဲဂီၤမးဒီး ပခွဲးတံၢ်လိာ်သးနီၤ. နတဘျီန့ၣ်ပှၢ်တဲလိာ်သးဘၣ်ဒၣ်မၤနၢၤဝဲကဲဒိၣ်ဖုက့ၤမံလၢယဒၢး တၢ်ဝီသးပှၢ်ကွဲဒီးပှၤတမှံၤဖဲန့ၣ်ခံဂၤန့ၣ် ဖးလၢာ်ဃီတဲအီၤဖါတံၢ်ဧၢ, လၢခဲဂီၤဒီးယကလဲၤပံၣ်ပိာ်ကၠိနၤလၢတဝီသးပှၢ်ဒၢးအီၤ. ဖါတံၢ်ဖဲန့ၣ်ခံဂၤန့ၣ် က့ၤမံအိၣ်တကိးဝဲတဝီသးပှၢ်န့ၣ် မ့မ့ၢ်လၢ ဖးအီၣ်လၢာ်န့ၣ် အဖါတံၢ်တဝီသးပှၢ်လီၢ်လံၤတဂၤန့ၣ်သၢ တၢ်တီဖိဒိၣ်, နတၢ်န့ၣ်တံၤဒၣ်နကလဲၤလၢ ပှၤဒူပှၤတဝီလၢန့ၣ်မ့ၢ် နဆိကမိၣ်ဆိကမးဒ်လဲၣ် နကလဲၤတဂၤလၢ ဖါတံၢ်ဘၣ်လဲၤပိာ်နခံယၤသၢနၤ. တၢ်တီဖါတံၢ်, မ့ၢ်ဘၣ်ဃးလၢနဖိဒိၣ်န့ၣ် လိၣ်ဘၣ်ကိၢ်ဘၣ်ဂီၤတၢ်လၢအဂီၢ်တဂ့ၤ, လၢနၤဟီ လၢဟံၣ်လၢဃီကွၢ်နဖိခွါမ့ၢ်ဂ့ၤ, ဒီးမၤအီၣ်မၤအီတၢ်လၢဟံၣ်ပူၤဃီပူၤတၢ်တီဖါတံၢ်, ယဲဒၣ်န့ၣ် ယလဲၤတဂၤက့ၤတဂၤသ့လီၤ, တလိၣ်ဘၣ်ကိၢ်ဘၣ်ဂီၤတၢ်လၢယဂီၢ်ဘၣ်. နတဘျီန့ၣ် အဝဲကတဲာ်ကတီၤဒီးဝဲအကျိန့ၣ်, ပှၤကျိချံတံၢ်လီၤချံန့ၣ်လိၣ်ချံန့ၣ်သၢ, ဖးပျဲၢ်ကတီၤဒီးဝဲဖဲန့ၣ် အိၣ်မးတဘိၣ်ဖိ, အိၣ်ညါမးဖဲန့ၣ် အဖျၢၣ်ဒီးဆံယၤသ့ၣ်ညါဘၣ်. အကျိန့ၣ်ထူပျီဝဲဃဲဃဲဃဲ ကတဲာ်ကတီၤဒီးဝဲကျိဃဲ တဝီသးပှၢ်ကွၢ်ဖါတံၢ်ကွၢ်ကီး အၢ ဖိဒိၣ်, ဒီးနမ့ၢ်လဲၤတၢ်လၢပှၤတဝီန့ၣ် နကမၤနတံၢ်လီၤတကျိးန့ၣ်ဧါ. တၢ်တီဖါတံၢ်, နဘၣ်မၤဝဲသၢ, တမၤဘၣ်စ့ပံးဝဲလဲၣ်. တဘျီန့ၣ် နတဲလိာ်သးဘၣ်နၤဘၣ်နၤ မုၢ်ဘၣ်မံဘၣ်ဂဲၤဒီးမံဝဲနၤမံ, နမံမံတုၤလၢဂီၤဒီး, တၢ်အုးလၢဂီၤမၤအီၣ်မၤအီတၢ် ဘိၣ်ထီၣ်မ့ၤဘိၣ်ထီၣ်ထံဝံၤန့ၣ်, နအီၣ်သကိးမ့ၤအီသကိးထံသံသ့ၣ်သၢဂၤန့ၣ် ပအီၣ်ဝဲဃဲဃဲတုၤလၢအီၣ်ဝံၤန့ၣ် ဆၢဂ့ၤဆၢဝါဝဲဖးအီၣ်လၢာ်က့ၤလီၤ. ဖးအီၣ်လၢာ်န့ၣ် တၢ်ဝံထီၣ်ဝဲဒၣ်ဒီတဘ့ၣ်အထၢၣ်တဖျၢၣ် ဒီးကျိတကျိးဝံဘၣ်ဆ့ဒီးဝဲလၢဖံဘၣ်ခိၣ်န့ၣ် လဲၤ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 တုၤလၢတဝီသးပှၢ်ဒီး ဝဲဖါတံၢ်, ဖျီဖိဒိၣ်ပာ်ဒီးယၤ, ပာ်လံပာ်လံ, လၢန့ၣ်ဃီတၢ်ပှၤအိၣ်ခီလၢခိၣ်ဃဲဃဲလံမးနီၤ. နတဘျီန့ၣ် အကွဲထီၣ်လီၤဝဲသးတကူၣ်သ့ၣ်န့ၣ် ဖးအီၣ်လၢာ်န့ၣ်, ပျၢ်ဒီးဖါတံၢ်ဖဲန့ၣ်ခံဂၤန့ၣ်အခံန့ၣ် ဖါတံၢ်ဒုးတၢ်တီကဲဖိဒိၣ်ဧၢ, ဝဲဒုးဘၣ်မၤခီလၢဖျဲၣ်ဖျဲၣ်လီၤ. ဒိၣ်ဟုဧၢ, ဝဲဒုးတမံၤဂ့ၤတမံၤဂ့ၤဒုး ပှၤတၢ်ဘျုးတၢ်ဖှိၣ်လီၤနီၤ, ဘၣ်ဖျီၣ်ကဒီးတဘျီလီၤ, တီလိာ်သးလၢခိၣ်မး. နတဝီသးပှၢ်ဒီးကွၢ်လီၤ, ဖိဒိၣ်ဧၢ, လဲၤဂ့ၤဂ့ၤဘၣ်ဘၣ်အီၤ, ဟဲက့ၤဂ့ၤဘၣ်. တၢ်ဘျီန့ၣ်ပာ်ဖးအီၤလဲၣ်န့ၣ် ပျၢ်ထီၣ်ဝဲပှၤဒူဖိတဝီဖိဖဲန့ၣ်ခံဂၤနၤခံန့ၣ်နီၤ, က့ၤလီၤဝဲဒီး က့ၤဝဲဒၣ်လၢအဒူအတဝီန့ၣ်လီၤ. ကဲနီၢ်ဖိသ့ၣ်လံၤသ့ၣ်နီၤ, ဒီပုၢ်ဒီဝဲၢ် နဘၣ်ဃးလၢမိၤဆိဖးဒိၣ်ဖုဖးအီၤလၢၢ်, ဖးအီၤလၢၢ်အဂ့ၢ်အကျိၤအတၢ်လဲၤကျဲအကူး နွံကူာ်တကူာ်ဒုးကတၢၢ်ဝဲဒၣ်ဖဲလီၤ. တၢ်နွံကူာ်တကူာ်အံၤမ့ၢ်မုာ်ဘၣ်တမုာ်ဘၣ်သ့ၣ်ညါဘၣ်, ပှၤလၢကနၣ်မ့ၢ်မုာ်ဒီး ကိးလါကိး subscribe ဟ့ၣ်ဂံၢ်ဘါစၢၤ. ယတဲဒၣ်ဒီးအိၣ်ဒၣ်ကမူၤကမၣ်တလၢကၠီပှၢ်လီၤ, ပှၤယဲဒၣ်အံၤမၤသးပှၢ်ဂၤတၢ်လီၤဒုး နခိၣ်နူာ်နာ်က့တဖျဲၣ်တချ့လၢၤဘၣ်, ကတိၢ်န့ၢ်သံဃာ်တၢ်တဒ်သိးလၢပျၢၤလၢညါလၢၤဘၣ်. အဃိန့ၣ်ဒီးဝံသးစူၤလီၤတဲတၢ်ကီး ကအိၣ်ဒၣ်ကမူၤကမၣ်တလၢကၠီပှၢ်လီၤတူာ်လီၤတဲာ်, တမံၤဂ့ၤတမံၤဂ့ၤနီၤ, စံးဘျုးဘၣ်ဖိလံၤကိးဂၤဒဲးလၢကနၣ်ဘၣ်တၢ်တဲ ဒီးဟ့ၣ်ဂံၢ်ဘါ, မ်နသုကမၤန့ၢ်အီၤကဲပူၤဒုၣ်ပူၤဒါအိၣ်ဆူၣ်အိၣ်ချ့ဘၣ်မုာ်သးဖှံကိးဂၤဒဲး, မ့မ့ၢ်လၢတကတီၢ်ဒ်တၢ်ဆၢကတီၢ်မ့ၢ်ဒၣ်ပှဲၤအံၤလီၤနီၤ. ပှၤလၢဟ့ၣ်ဂံၢ်ဘါဝဲမိၤဆိဖးဒိၣ်ဖးဘံၣ်ခိၣ်ဒုး နဘၣ်အိၣ်ခိးတတဲာ်တတီၤမ့ၢ်ပှဲၤနံၤပှဲၤသီသ့ၣ်ညါဘၣ်. အကစၢ်တပၢၢ်ထီၣ်ဒံးဘၣ်, ဟဲထိယၤ phone တဟူ ယထိအီၤ phone တဟူယံၤဘၣ်. ဘၣ်ဒီးတၢ်အိၣ်လၢန့ၣ်တကပၤဒုး ဘၣ်စံၣ်လၢသ့ၣ်ခိၣ်ပှၢ်ကျါကန့ၣ် တအိၣ်လီၤတီၤဒီး internet internet ဘၣ်. အဃိဒီးကစၢ်ဒီးတဲဝဲလၢပှၤ ဝံသးစူၤတဲဝဲအိၣ်ခိးတတဲာ်တတီၤမး တမ့ၢ်လၢလီၤမၢ်ဖးထီဘၣ်. အကစၢ်ဃီဒီး တၢ်ဟဲဝဲတသ့က့ၤဝဲတသ့ဒီး ဘၣ်အိၣ်လၢတၢ်ပျံၤတၢ်ဖုးပူၤက့ၤလီၤ. အဃိန့ၣ်ဒီး တကတီၢ်အံၤန့ၣ် ပတၢ်ဆၢကတီၢ်မ့ၢ်ဒၣ်ပှဲၤအံၤနီၤ. မ်နသုကမၤန့ၢ်အီၤကဲပူၤဒုၣ်ပူၤဒါအိၣ်ဆူၣ်အိၣ်ချ့ဘၣ်မုာ်သးဖှံ, အဝဲန့ၣ်မ့ၢ်ယတၢ်ဆၢဂ့ၤဘၣ်နသုလၢ မုၢ်တကတီၢ်အံၤန့ၣ်လီၤ. တၢ်ဘျုးလီၤနီၤ.